လၢလီၤအဲၣ်လီၤကွံဝဲဘၣ်ဆၣ်, ပနီၢ်သးအတၢ်သ့ၣ်ညါ မ့ၢ်လီၤဂာ်ဖိသးအီၤနုၤ. No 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 no, အဘျုးတအိၣ် no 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 no, ဒိၣ်ထီၣ်လၢနီၢ်ခိနီၢ်သး, ဒိၣ်ထီၣ်လၢတၢ်ဘါယွၤသး, ဒိၣ်ထီၣ်လၢတၢ်ကိးမံၤဒဲး. သးစၢ်လၢယွၤအဂီၢ် ကမ့ၢ်ဝဲနၤယၤပဝဲကိးဂၤ, ဒိၣ်ထီၣ် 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 ဒိၣ်ထီၣ်ကိးနံၤ. စးထီၣ်လၢမုၢ်ဂီၤ တုၤလၢမုၢ်ဟါကတီၢ်, ပဆိကမိၣ်ဆိကမိၣ်ထဲပကအီၣ်တၢ်အဝံအစၢၤ, ပအီၣ်ဝံဒီးပမံ, တနံၤဝံဒီးတနံၤ, ပနီၢ်ခိဒိၣ်ထီၣ်ဖျါဃံလၤလီၤအဲၣ်လီၤကွံဝဲဘၣ်ဆၣ်, ပနီၢ်သးအတၢ်သ့ၣ်ညါ မ့ၢ်လီၤဂာ်ဖိသးအီၤနုၤ. No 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 no, အဘျုးတအိၣ် no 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 no, ဒိၣ်ထီၣ်လၢနီၢ်ခိနီၢ်သး, ဒိၣ်ထီၣ်လၢတၢ်ဘါယွၤသး, ဒိၣ်ထီၣ်လၢတၢ်ကိးမံၤဒဲး. သးစၢ်လၢယွၤအဂီၢ် ကမ့ၢ်ဝဲနၤယၤပဝဲကိးဂၤ, ဒိၣ်ထီၣ် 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 ဒိၣ်ထီၣ်ကိးနံၤ, ဒိၣ်ထီၣ် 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 ဒိၣ်ထီၣ်ကိးနံၤ. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပသးခုဒိၣ်မး လၢပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး, ပကစံးဘျုးစံးဖှိၣ်စံးထီၣ်ပတြၢၤဘၣ်ကစၢ်ယွၤတကးဒံးဘၣ်, ပအိၣ်ဒီးယွၤပှၤဂီၢ်မုၢ်သ့ၣ်တဖၣ် လၢပကသးဝံၣ်စံးထီၣ်ပတြၢၤသကိးကစၢ်ယွၤတချုးလၢပလဲၤဒံးလၢတၢ်ဘူၣ်တၢ်ဘါ. အဃိသတးန့ၣ်ဒီးတဟါအံၤ ပဃုထၢထီၣ်တၢ်သးဝံၣ်ဖိသၢယုၢ် လၢပကစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ, ဂံၢ်ထီၣ်က့ၤကစၢ်ယွၤအဘျုး ဒီးဒုးသ့ၣ်နီၣ်ထီၣ်က့ၤလိာ်ပသးလၢကစၢ်ယွၤအတၢ်အဲၣ်. အဃိသတးန့ၣ်ဒီးတၢ်သးဝံၣ်အဆိကတၢၢ်တယုၢ် လၢပကသးဝံၣ်စံးထီၣ်ပတြၢၤကစၢ်ယွၤ, တၢ်သးဝံၣ်အခိၣ်တီမ့ၢ်ဝဲဒၣ် စံးပတြၢၤယွၤန့ၣ်လီၤ. စံးပတြၢၤယွၤန့ၣ်လီၤ. ပဝဲလၢပသးဝံၣ်ဘၣ်သ့ၣ်တဖၣ် ပကသးဝံၣ်ပိာ်ထွဲ, ပဝဲလၢပသးဝံၣ်တဘၣ်သ့ၣ်တဖၣ်စ့ၢ်ကီး ပကဒိကနၣ်, ဒီးစံးဘျုးစံးထီၣ်ပတြၢၤသကိးဃုာ်ဒီးပဝဲဒၣ်သးစၢ်သ့ၣ်တဖၣ် ကိးဂၤဒဲးန့ၣ်တက့ၢ်. တၢ်သးဝံၣ်အခိၣ်တီမ့ၢ်ဝဲဒၣ် စံးပတြၢၤယွၤန့ၣ်လီၤ. ပစံးထီၣ်ကိးဒံးစံးဘျုးက့ၤယွၤလၢပတၢ်အိၣ်မူပူၤ, ထိၣ်ဖိလံၤဖိဒီးတၢ်ဘါတ့ၢ် ပာ်ဖျါယွၤလၤကပီၤ, အလီၢ်အိၣ်ဝဲလၢပဝဲကိးဂၤ လၢပကစံးဘျုးယွၤ တၢ်အီၣ်တၢ်အီလၢကိးနံၤအဂီၢ် ပာ်ဖျါဝဲကိးမုၢ်နံၤ, ယသးစံး အတၢ်မၤဂ့ၤပှၤတဖၣ်, ပစံးဘျုးနၤ လၢသးဒီဖျၢၣ် ကမ့ၢ်က့ၤတၢ်ဆိၣ်ဂ့ၤ, အတၢ်အဲၣ်အိၣ် သ့ၣ်ဖျၢၣ်တုၤဆူညါအလိၤ, အတၢ်အိၣ်ခိးလၢဟ့ၣ်ပှၤ ပာ်ဖျါယွၤလၤကပီၤ, ပလီၢ်အိၣ်ဝဲလၢပဝဲကိးဂၤ လၢပကစံးဘျုးယွၤ, တၢ်အီၣ်တၢ်အီလၢကိးနံၤအဂီၢ် ပာ်ဖျါဝဲကိးမုၢ်နံၤ, ယသးဧၢစံး လၢတၢ်မၤဂ့ၤပှၤတဖၣ်, ပစံးဘျုးနၤ လၢသးဒီဖျၢၣ် ကမ့ၢ်က့ၤတၢ်ဆိၣ်ဂ့ၤ အတၢ်အဲၣ်အိၣ် ဟ့ၣ်ဖျၢၣ်တုၤဆူညါအလိၤ, အတၢ်အုၣ်ကီၤလၢဟ့ၣ်ပှၤ မ့ၢ်ဝဲ တၢ်လၢတၢ်ပှဲၤ, ယသးဧၢစံး အတၢ်မၤဂ့ၤပှၤတဖၣ်, ပစံးဘျုးနၤ လၢသးဒီဖျၢၣ် ကမ့ၢ်က့ၤတၢ်ဆိၣ်ဂ့ၤ အတၢ်အဲၣ်အိၣ် ဟ့ၣ်ဖျၢၣ်တုၤဆူညါအလိၤ, အတၢ်အုၣ်ကီၤလၢဟ့ၣ်ပှၤ မ့ၢ်ဝဲ တၢ်လၢတၢ်ပှဲၤ. လံာ် 1 သ့းစၤလနံ ဆၢဒိၣ် 5 ဆၢဖိ 18 ဒုန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤ ကစၢ်ယွၤအဘျုးအဖှိၣ်လၢဘၣ်ပဝဲဒၣ်သ့ၣ်တဖၣ်န့ၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. တနံၤညါအံၤ ကစၢ်ယွၤဘၣ်အသးလၢပကစံးဘျုးစံးဖှိၣ်စံးထီၣ်ပတြၢၤက့ၤအီၤန့ၣ်လီၤ. အဃိသတးဒီး တၢ်သးဝံၣ်ခံယုၢ်တယုၢ် လၢပကသးဝံၣ် ပကစံးဘျုးက့ၤကစၢ်ယွၤလၢကစၢ်ယွၤအတၢ်အဲၣ်ပဝဲဒၣ်သ့ၣ်တဖၣ်အဃိန့ၣ်လီၤ. တၢ်သးဝံၣ်အခိၣ်တီမ့ၢ်ဝဲဒၣ် ခရံာ်အတၢ်အဲၣ်န့ၣ်လီၤ. ခရံာ်အတၢ်အဲၣ် ဒုးဖဲသးမၤဖဲသးတသ့ သးဝံၣ်လၢခံကတၢၢ်တယုၢ်, ဒီးသၢယုၢ်တယုၢ်, လၢပကသးဝံၣ် စံးဘျုးစံးထီၣ် စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤ, ကစၢ်ယွၤအတၢ်အဲၣ်ပဝဲဒၣ်သ့ၣ်တဖၣ်, ခီဖျိလၢ ဖိခွါထဲတဂၤလၢအမ့ၢ်ဝဲဒၣ်ပခိၣ်သးဘိယ့ၣ်ၡူးခရံာ် လၢအတၢ်တူၢ်သံအသးလၢပဝဲဒၣ် ဟီၣ်ခိၣ်ဖိကိးဂၤဒဲး, ဒ်သိးဒီးပတၢ်ဒဲးဘးသ့ၣ်တဖၣ် ကပျၢ်ကွံာ်ဝဲအဂီၢ်န့ၣ် သ့စီကွံာ်ပတၢ်ဒဲးဘးသ့ၣ်တဖၣ်လၢအသွံၣ်စီဆှံ, အဃိသတးန့ၣ်ဒီး တၢ်စိကမီၤအိၣ်ဝဲဒၣ်ဒီးခရံာ်အသွံၣ်န့ၣ်လီၤ. ထါသးဝံၣ်အသီနီၣ်ဂံၢ် 163 အခိၣ်တီလၢအမ့ၢ်ဝဲဒၣ် 163 လၢအခိၣ်တီအမ့ၢ်ဝဲဒၣ် တၢ်စိကမီၤအိၣ်လၢယ့ၣ်ၡူးအသွံၣ်န့ၣ်လီၤ. လၢသးတဖျၢၣ်ဃီ ပကသးဝံၣ် စံးထီၣ်ပတြၢၤဒီးဆိကမိၣ်ထီၣ်က့ၤကစၢ်ယွၤအတၢ်အဲၣ် ခရံာ်အသွံၣ်အစိကမီၤ ဒီးဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ်တက့ၢ်. နအဲၣ်ဒိးဃုတၢ်ဒဲးဘးဝံဃၢဧါ, စိကမီၤအိၣ်ဒီး ယ့ၣ်ၡူးအသွံၣ်, နအဲၣ်ဒိးမၤနတၢ်အၢတၢ်သီဧါ, စိကမီၤဒီးနၤအိၣ်ဒီးသု, တၢ်စိကမီၤ ဒီးနၤအိၣ်ဒီးသု မ့ၢ်ဝဲသိ ဖိအသွံၣ်, တၢ်စိကမီၤ ဒီးနၤအိၣ်ဒီးသု မ့ၢ်ဝဲသိ ဖိသွံၣ်လုၢ်ပှ့ၤဒိၣ် နအဲၣ်ဒိးမူဒီးတၢ်သးထီၣ်ထီဧါ, စိကမီၤအိၣ်ဒီး ယ့ၣ်ၡူးအသွံၣ်, နမၤလၢဆီလၢကရၢဒ်ဒီဖိ, စိကမီၤဒီးနၤအိၣ်ဒီးသု, တၢ်စိကမီၤ ဒီးနၤအိၣ်ဒီးသု မ့ၢ်ဝဲသိ ဖိအသွံၣ်, တၢ်စိကမီၤ ဒီးနၤအိၣ်ဒီးသု မ့ၢ်ဝဲသိ ဖိသွံၣ်လုၢ်ပှ့ၤဒိၣ်. နအဲၣ်ဒိးမၤခရံာ်စီၤပၤတၢ်မၤ, စိကမီၤအိၣ်ဒီး ယ့ၣ်ၡူးအသွံၣ်, နကသးဝံၣ်ပတြၢၤအီၤကိးဒံးဧါ, စိကမီၤဒီးနၤအိၣ်ဒီးသု, တၢ်စိကမီၤ ဒီးနၤအိၣ်ဒီးသု မ့ၢ်ဝဲသိ ဖိအသွံၣ်, တၢ်စိကမီၤ ဒီးနၤအိၣ်ဒီးသု မ့ၢ်ဝဲသိ ဖိသွံၣ်လုၢ်ပှ့ၤဒိၣ်, တၢ်စိကမီၤ, တၢ်စိကမီၤ ဒီးနၤအိၣ်ဒီးသု မ့ၢ်ဝဲသိ ဖိအသွံၣ်, တၢ်စိကမီၤ ဒီးနၤအိၣ်ဒီးသု မ့ၢ်ဝဲသိ ဖိသွံၣ်လုၢ်ပှ့ၤဒိၣ်, တၢ်စိကမီၤ, တၢ်စိကမီၤ ဒီးနၤအိၣ်ဒီးသု မ့ၢ်ဝဲသိ ဖိအသွံၣ်, တၢ်စိကမီၤ ဒီးနၤအိၣ်ဒီးသု မ့ၢ်ဝဲသိ ဖိသွံၣ်လုၢ်ပှ့ၤဒိၣ်. ပကျဲးစၢးကြၢးခိၣ် ပပုၢ်ဒ့မုၣ်သရၣ်မုၣ်ဘှ့ၣ်ထူ စံးဘျုးက့ၤကစၢ်ယွၤန့ၣ်လီၤ. ပဃ့ဘါထုကဖၣ်, ပၢ်သးဘိစီဆှံယွၤပစၢ်ဧၢ, ပစံးဘျုးက့ၤကစၢ် အဘူးကတၢၢ်ကစၢ်ပၢဆှၢဃုကွံာ်အပှၤတနံၤအံၤ, ဒီးတကးဒံးဘၣ်ဒ်အမ့ၢ်ကစၢ်မုၢ်လၢ်စီဆှံအသိး, ဘူၣ်ထီၣ်ဘါထီၣ်ကစၢ်တကတီၢ်ဘၣ်တကတီၢ်, ဒီးတုၤဝဲဒီးလၢဆၢကတီၢ်နၣ်ရံၣ်အံၤ, ဒီးမ့ၢ်စ့ၢ်ကီးလၢတၢ်တၢ်ဘါအသိး, ပဃ့လၢကစၢ်ကအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ဒီးတချုးလၢပတၢ်ဘူၣ်တၢ်ဘါဆၢကတီၢ်ပအိၣ်ဒီးတၢ်စံးထီၣ်ပတြၢၤတၢ်သးဝံၣ် တၢ်မၤလၤကပီၤကစၢ်, ကစၢ်အိၣ်ဒီးပှၤ, ပစံးထီၣ်ပတြၢၤဘၣ်ကစၢ် ဂ့ၤဘၣ်အဃိသတးတၢ်ဘျုးဒိၣ်မးန့ၣ်လီၤ. ဒီးတၢ်ဆၢကတီၢ်လၢအအိၣ်တ့ၢ်, တၢ်ကစီၣ်ခီဖျိကစၢ်အဖိခွါမ့ၢ်ဂ့ၤ, တၢ်ထုကဖၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်ခဲလၢာ်ကမ့ၢ်တၢ်လုၢ်မူစီဆှံတုၤအထီၣ်ဘၣ်ဆူကစၢ်အအိၣ်, ကစၢ်ကဆိၣ်ဂ့ၤဘၣ်တၢ်ကစီၣ်ဒီး ကစၢ်ကဟ့ၣ်ဘၣ် ကစၢ်ဖိလံၤသ့ၣ်တဖၣ်လၢကဒိကနၣ်တၢ်ကစီၣ် ကစၢ်သးမုၣ်စီဆှံကဒုးနၢ်ပၢၢ်အီၤ, ဒီးကဲထီၣ်သးဂံၢ်တၢ်ဘါလၢ တ တၢ်အိၣ်မူခါဆူညါကသ့အီၤ ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စဲးဖီကဟၣ် လၢဘၣ်တၢ်သူအီၤလၢတၢ်ဘူၣ်တၢ်ဘါအဆၢကတီၢ်မ့ၢ်ဂ့ၤ, ပှၤလၢကွၢ်ထွဲန့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီးပှၤလၢကဒ့န့ၢ်ပှၤတၢ်မ့ၢ်ဂ့ၤ, တၢ်ခဲလၢာ်ကလဲၤသးဘၣ်ဘျီဘၣ်ဆၣ်ကသ့အီၤ ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပအးလီၤပတၢ်ဘူၣ်တၢ်ဘါတဘျီညါအံၤ ခီဖျိပှၤနစၤရ့းဖိယ့ၣ်ၡူးခရံာ်မံၤန့ၣ်လီၤ. တၢ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤ ပှၤလၢအနၢ်ဟူ တၢ်စံးထီၣ်ပတြၢၤအသီၣ်မ့ၢ်ဂ့ၤ, ပှၤလၢအသူၣ်ဝံၣ်သးဆၢစံးထီၣ်ပတြၢၤမၤလၤကပီၤကစၢ်ယွၤမ့ၢ်ဂ့ၤ, ပှၤလၢအဒ့သကိးတၢ် ဒီးပှၤလၢအသူၣ်ဝံၣ်သးဆၢတၢ်ကိးဂၤဒဲး, ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢအလၢအပှဲၤန့ၣ် ကလီၤဘၣ်လၢပှဲၤ ဟံၣ်ဖိဃီဖိဒူၣ်ဖိထၢဖိကိးဂၤဒဲးအလိၤန့ၣ်တက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဖဲလီၤက့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤ ပူၤဒ့ခွါသရၣ်လၤဒိၣ်ထူၣ်အစုပူၤလၢလၢပှဲၤပှဲၤန့ၣ်လီၤ. ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢဟါဒီးဆၢကတီၢ်နၣ်ရံၣ်ခဲအံၤ ပန့ၢ်ဘၣ်ကဒီးတၢ်ခွဲးတၢ်ယာ်အသီကဒီးတသီ လၢပကဘူၣ်သကိးဘါသကိးဘၣ်ယွၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးအဆိန့ၣ် ပသးဝံၣ်စံးထီၣ်ပတြၢၤဘၣ်ကစၢ် လၢထါသးဝံၣ်လၢတၢ်သူၣ်ဝံၣ်သးဆၢသ့ၣ်တဖၣ် တယုၢ်ဘၣ်တယုၢ် သနာ်က့န့ၣ်ဒီး ပနာ်သပှၢ်ကတၢၢ်လၢယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး ကမ့ၢ် ကကဲထီၣ်ဝဲဒၣ်သးတၢ်ဂံၢ်တၢ်ဘါနီၢ်နီၢ်လၢတၢ်အိၣ်မူပူၤစ့ၢ်ကီးန့ၣ်လီၤ. ခဲအံၤပကျဲၤလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ဒီးအဆိကတၢၢ်န့ၣ် ပကရူၢ်ဝဲဒၣ်ပ motto လၢအမ့ၢ်ဝဲဒၣ်လံာ်ယိၤဟၣ်အဆၢဒိၣ် 8 အဆၢဖိ 32 မ့ၢ်ဝံၤဒီးပကသးဝံၣ်စံးထီၣ်ပတြၢၤကစၢ် လၢထါသးဝံၣ်တယုၢ် လၢနီၣ်ဂံၢ် 232 န့ၣ်လီၤ. ခဲအံၤန့ၣ် လၢတၢ်သးတဖျၢၣ်ဃီ ပကရူၢ်သကိးပ motto ဖိန့ၣ်တက့ၢ်. ယိၤဟၣ်အဆၢဒိၣ် 8 ဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. အခဲအံၤလၢပဝဲခဲလၢာ်အဂီၢ်န့ၣ်ဒီး ပကသးဝံၣ်စံးထီၣ်ပတြၢၤကစၢ်လၢထါသးဝံၣ်တယုၢ်န့ၣ်လီၤ. ထါသးဝံၣ်နီၣ်ဂံၢ် 232, ထါသးဝံၣ်နီၣ်ဂံၢ် 232 ယနာ်န့ၢ်နၤ အိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. ကစၢ်ယ့ၣ်ၡူးဧၢ, ပန့ၢ်ထဲလၢနၤ, နတၢ်အုၣ်ကီၤက့ၤလၢပှဲၤ ဒိၣ်နီၢ်မး, တန့ၢ်လၢနၤ, တန့ၢ်ထဲလၢနၤ, နၤယဲထဲနၤ, ထဲနၤ, တန့ၢ်ထဲလၢနၤ. ယနာ်လၢနကကွံယၤ, နကီၢ်ထံတီလီၤ, နတၢ်သးကညီၤလၢပှဲၤမး, နၤခဲအံၤ, တန့ၢ်လၢနၤ, တန့ၢ်ထဲ ဘျုးဒိၣ်မးန့ၣ်လီၤ. စံးဘျုးဘၣ်ပှၤကိးဒံနီၢ်ဂၤဒဲး ယွၤပိာ်မုၣ်တဂၤ ဒီးကိးဒံနီၢ်ဂၤဒဲး လၢပသးဝံၣ်စံးထီၣ်ပတြၢၤဘၣ်ကစၢ်လၢတၢ်သးဝံၣ်တယုၢ်အံၤန့ၣ်လီၤ. ဟါဒီးဆၢကတီၢ်နၣ်ရံၣ်ခဲအံၤ ပကလဲၤလၢတၢ်ဟံးန့ၢ်က့ၤ သးတၢ်ဂံၢ်တၢ်ဘါလၢကစၢ်ယွၤကလုၢ်ကထါန့ၣ်လီၤ. ပှၤလၢခံခီအံၤဒီး ပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. ဆၢကတီၢ်ခဲအံၤန့ၣ်ဒီး ပကအးလီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤလၢလၢပှဲၤပှဲၤ ပကအိးထီၣ်ပသးအမဲာ် ဒီးပကဟံးန့ၢ်သကိးကစၢ်ကတိၤတၢ်ဒီးပှၤလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပစံးဘျုးကစၢ်ယွၤ, ဒီးပသးအိၣ်ဆၢဂ့ၤဆၢဝါလိာ်ပသးဒ်ခရံာ်အတၢ်ထုကဖၣ်အသိး, ဒ်လၢမူခိၣ်အသိးန့ၣ် မ်တၢ်ကမၤသးလၢဟီၣ်ခိၣ် ဒီးလၢပထံလီၢ်ကီၢ်ပူၤ, ဒီးပဆၢဂ့ၤဘၣ်ပဒီပုၢ်ဝဲၢ်သ့ၣ်ကိးဂၤဒဲးလၢပအိၣ်ဒ်မ့ၢ်ဟါလၢအဂ့ၤလီၤ. အဃိပဆၢဂ့ၤလိာ်ပသးဟါလၢအဂ့ၤကိးဂၤဒဲးလီၤ. ပဒီပုၢ်ဝဲၢ်တနီၤလၢဘူၣ်သကိးဘါသကိးတၢ်ဒီးပှၤလၢ Zoom meeting မ့ၢ်ဂ့ၤ, လၢ YouTube သ့ၣ်တဖၣ် တနီၤနီၤဒ်ကမ့ၢ်ဝဲဒၣ် အဝဲသ့ၣ်ဂီၢ်ဂီၤလၢအဂ့ၤ, ဒီးပဒီပုၢ်ဝဲၢ်တနီၤနီၤကမ့ၢ်နၤလၢအဂ့ၤလံန့ၣ်လီၤ. ပဆၢဂ့ၤဆၢဝါလိာ်ပသးဒိၣ်မးန့ၣ်လီၤ. တဟါညါအံၤန့ၣ် သးအိၣ်ဖးထီၣ်လံာ်စီဆှံတတီၤ, ဒီးမုၢ်ကဲသးဟ့ၣ်ပှၤပၢၤလီၢ်ဆ့ၣ်နီၤသးပ့ၤနီၣ်, အဃိသတးယကစၢ်ဖးဒၣ်လီၤ. စံၣ်ညီၣ်ကွီၢ် Judges, စံၣ်ညီၣ်ကွီၢ်အဆၢဒိၣ် 13 အဆၢဖိ 5, တဟါညါပကမၤလိလံာ်စီဆှံ လီၤလီၤဆီဆီတၢ်ဂ့ၢ်ခိၣ်သ့ၣ်တခါ, ဘၣ်ဆၣ်ကဟဲထီၣ်ဝဲဒၣ်တၢ်ဂ့ၢ်လၢအဘၣ်ထွဲလိာ်သးအတခါစ့ၢ်ကီးန့ၣ်လီၤ. မ့ၢ်ဝဲဒၣ် 13 အဆၢဖိ 5 စံၣ်ညီၣ်ကွီၢ်, အဂ့ၢ်ဒ်အံၤ, ကွၢ်ကွၢ်, နကဒၢထီၣ်, ဒီးနကဆံးစၢ်န့ၢ်နဖိပိာ်ခွါ, ဒီးလူၤတဘၣ်ဘၣ်အခိၣ်ဘၣ်. အဂ့ၢ်ဒ်အံၤ, လၢအမိၢ်ဒၢလီၢ်ပူၤလံၤလံၤန့ၣ် ဖိသၣ်န့ၣ် ကကဲထီၣ်ပှၤနစၤရံ, ပှၤနစၤရံဖိလၢယွၤအဂီၢ်လီၤ. ဒီးကမၤပူၤဖျဲးသီအံၣ်စရ့လးလၢပှၤပျံၤၡသးဖိအစုပူၤလီၤ. တဟါညါအံၤပကမၤလိတၢ်ဂ့ၢ်လၢမ့ၢ်ဒၣ်နစၤရံ, တၢ်လၢလံာ်စီဆှံပူၤ, တၢ်ဂ့ၢ်လၢမ့ၢ်နစၤရံန့ၣ်, တုၤပစံးနစၤရံန့ၣ် မ့ၢ်ပှၤလၢအအၢၣ်လီၤအသးလၢကစၢ်ယွၤအမဲာ်ညါ, အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး, လၢအဝဲသ့ၣ်ကပာ်စီဆှံသးလၢယွၤအဂီၢ်, အဝဲသ့ၣ်သံအိၣ်ဃာ်အိၣ်, တၢ်တကဆှီဘၣ်, တၢ်လၢတကြၢးဒီးကစၢ်ယွၤသ့ၣ်တဖၣ်အံၤ, အဝဲသ့ၣ်ညိကွံာ်ဝဲဒၣ်ခဲလၢာ်လၢကစၢ်ယွၤအဂီၢ်, လၢအမ့ၢ်ဝဲဒၣ်လံာ်စီဆှံထိၣ်အဝဲသ့ၣ်လၢပှၤနစၤရံန့ၣ်လီၤ. တနံၤညါအံၤ ပှၤနစၤရံဖိ မ့ၢ်တၢ်လၢကစၢ်ယွၤဃုထၢအီၤ လၢမိၢ်ဒၢလီၢ်ပူၤလံၤလံၤ, လၢပဝဲသ့ၣ်တဖၣ် ပကမၤလိဒီးဟံးန့ၢ်အီၤန့ၣ်လီၤ. တချုးလၢယတဲနစၤရံဒံးဘၣ်ဒီး တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤတနံၤညါအံၤ, ပှၤလၢကကဲထီၣ်နစၤရံတဲဒံးတဂ့ၤ, ပှၤလၢကကဲထီၣ်သုးဖိလၢအဒီတဒၢထံဖိကီၢ်ဖိ လၢအမ့ၢ် commando တဂၤဒဲးလၢတညီဘူး. ပှၤကွဲးလံာ်တဂၤလဲၤဝဲဒၣ်လၢသုး station ဒီးဆၢထံၣ်ဝဲဒၣ် လၢထံကီၢ်ပူၤပှၤမံၤဒိၣ်ပသံး commando, commando သ့ၣ်တဖၣ်န့ၣ် အိၣ်ဖဲလဲၣ်သုတၢ်ပျးကီယၤ, ပှၤလဲၤပျးအဆိကတၢၢ် ကံတဲာ်, တဲဝဲသုမ့ၢ်အဲၣ်ဒိးဒိးန့ၢ်လါလဲအါကတၢၢ်န့ၣ် ဟဲနုာ်လၢကံတဲာ်, ပှၤအါဂၤဟဲနုာ်ဝဲဒၣ်ဒ်သိးကဒိးန့ၢ်လါလဲ အဆၢဘိဟံးမးလီၤ. ဒီးအဝဲဒၣ်ဆဲးလဲၤဆူမဲာ်ညါထံၣ်ဝဲဒၣ် ဆၢဘိဖးဒိၣ်တခါ, နမ့ၢ်အဲၣ်ဒိးဟးတုၤလၢဟီၣ်ခိၣ်ဒီဘ့ၣ်န့ၣ် နုာ်လီၤလၢကဘီထံ, မ့ၢ်တခါစ့ၢ်ကီး ကဘီထံန့ၣ် အဝဲဒၣ်ဟးဟီၣ်ခိၣ်ဒီတဘ့ၣ်လီၤ. အဆၢဘိဂ့ၤမးန့ၣ်လီၤ. ဒီးအဝဲဒၣ်ဆဲးလဲၤဝဲဒၣ်ထံၣ်ဝဲဒၣ် နမ့ၢ်အဲၣ်ဒိးမုၣ်ကနီၤဃံလၤဖိသ့ၣ်တဖၣ် အိၣ်ဝးတရံးနၤ, ဒီးနမ့မ့ၢ်ပှၤလၢအဖျါဃံဖျါလၤ နမ့ၢ်အဲၣ်ဒိးဖျါဃံဖျါလၤထီဘိ လၢအမ့ၢ်ပှၤဃံပှၤလၤန့ၣ် နုာ်လီၤလၢကဘီယူၤသုးလ့ၤဒဲး မ့ၢ်စၢဃဲလီၤ လါလဲအါမးလီၤ. လၢခံတၢ်လၢအဝဲဆၢထံၣ်ဝဲထံၣ်ဝဲဒၣ် ကမၢကမၣ်ဘၣ်သးအိၣ်တသ့ဘၣ်ခီတဘ့ၣ်, လၢထံကီၢ်အဂီၢ်နတူၢ်သံနသးဘူးဧါ, လၢထံကီၢ်အဂီၢ်နညိကွံာ်တၢ်ခဲလၢာ်ခဲဧါ, နုာ်လီၤဆူ commando တၢ်န့ၣ်တက့ၢ်. လါလဲတဂ့ၤဘၣ်, အိၣ်ဒၣ်တၢ်ညိကွံာ်သးတခီတၢၤန့ၣ်လီၤ. အဃိသတးအဝဲသ့ၣ်အမံၤဒိၣ် ခီဖျိလၢကဲထီၣ်ဘၣ်ဒၣ်ပှၤဒီတဒၢထံဖိကီၢ်ဖိန့ၣ်လီၤ. အအံၤမ့ၢ်ဒၣ်ဟီၣ်ခိၣ်အပှၤဒီတဒၢ commando မ့မ့ၢ်က့ၤတမ့ၢ်ဟီၣ်ခိၣ်အသုးဖိဘၣ်, မ့ၢ်ပှၤတဂၤလၢကစၢ်ယွၤဃုထၢအီၤ နစၤရံ, နစၤရံ မ့ၢ်တၢ်တခါလၢအရ့ဒိၣ်နီၢ်မး လၢတနံၤညါအံၤ ကစၢ်ယွၤဆၢထံၣ်ပဝဲကိးဂၤဒဲးဒ်မ့ၢ်ဒၣ် နစၤရံ လၢယွၤအဂီၢ်န့ၣ်လီၤ. တုၤပစံးနစၤရံန့ၣ် အဝဲသ့ၣ်တဖၣ်အတၢ်လီၤဆီ မ့ၢ်တၢ်ဒ်လဲၣ်န့ၣ် ပကထံၣ်ဘၣ်ဖဲ 4 မိၤၡ့ အဆၢဒိၣ် 6 အဆၢဖိ 1 တုၤလၢ 8, နစၤရံဂ့ၢ်ဖျါဝဲဒၣ်ဖဲန့ၣ်လီၤတံၢ်လီၤဆဲး လၢ 4 မိၤၡ့ အဆၢဒိၣ် 6 အဆၢဖိ 1 တုၤလၢ 8 န့ၣ် ဖဲန့ၣ်ပကထံၣ်ဘၣ်ဒၣ် ပှၤအံၣ်စရ့လးဖိပိာ်မုၣ်မ့ၢ်ဂ့ၤ, တမ့ၢ်ထဲအပိာ်ခွါဘၣ်နီၤ, တနံၤညါအံၤကစၢ်ယွၤန့ၣ်သ့သဲလီၤ. အဃိတနံၤညါအံၤပဝဲပထံပကီၢ်န့ၣ် ပသးလီဒၣ် democracy လီၤ. ဘၣ်ဆၣ်တကဲတကဲန့ၣ် ပဝဲသ့ၣ်တဖၣ် ပိာ်မုၣ်ပိာ်ခွါတၢ်ခွဲးတၢ်ယာ်ဒ်သိးသိးဒီး ပဟ့ၣ်တကဲဒံးဘၣ်. အန့ၣ်တနံၤယကတိၤသကိးတၢ်ဒီးယမံၤပှၢ်ပိာ်ခွါ, ယတဲယဲပဒိၣ်ထီၣ်ဘၣ်ဒီးပပၢ် အမိၢ်အမါအနံၣ်န့ၣ် အမိၢ်န့ၣ်အနံၣ်န့ၣ် အပၢ်ၡူၢ်န့ၣ်ခဲလၢာ်ခဲဆ့လီၤ. အဃိသတးယဲယမါအနံၣ်နာ်က့ ယၡူၢ်ဘူးဒီး တဲဒၣ်ဖိခွါဧၢ နကဘၣ်ၡူၢ်လီၤနမိၢ်အနံၣ်လီၤ. ပှၤဂၤနံၣ်န့ၣ် နဘၣ်တၡူၢ်ဘၣ်. ပှၤဂၤန့ၣ်နာ်ဝဲဒၣ်လၢ သူၣ်ဧိၤသ့ၣ်ဧိၤလၤဧိၤကပီၤန့ၣ် တကြၢးဘၣ်. ယတဲ ပဝဲပဟဲဒိၣ်ထီၣ်ဘၣ်လၢ တၢ်ဆၢကတီၢ်လၢ ပှၤတပျံၤနံၣ် ပှၤတပျံၤဆ့ လၢပဒိၣ်ထီၣ်လၢ feminine ယဲယမၤထီၣ်ယ feminine ခါယမၤန့ၣ် အမၤပှဲၤပှဲၤလီၤ. အဂ့ၢ်ဒ်လဲၣ် ပဝဲသ့ၣ်ကိးဂၤဒဲးပကွၢ်ပှၤ အဃိသတးန့ၣ် တနံၤညါအံၤန့ၣ် တဘၣ်သုတဲလၢ democracy တဂ့ၤ. တနံၤညါအံၤ ပဝဲကဒဲကဒဲ ပဟ့ၣ်ပိာ်မုၣ်ပိာ်ခွါတၢ်ခွဲးတၢ်ယာ်ဒ်သိးသိး လၢမ့ၢ်ဝဲဒၣ်တၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢတၢ်ကရၢကရိပူၤမ့ၢ် ပဟ့ၣ်ဒ်သိးသိးကဲကစီဒီဧါ. တဘၣ်တဲဒ်လၢတၢ်အဂၤဒံးတဂ့ၤ. အဃိန့ၣ်တနံၤအံၤ ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်လၢအဲၣ်ဒိးကဲပှၤနစၤရံ မ့ၢ်ပှၤလၢအဘၣ်စူးကွံာ်ညိကွံာ် စပံးသၣ်အဃ့ထီဒၣ်လဲာ်န့ၣ်လီၤ. မ့မ့ၢ်ဒ်န့ၣ်ဒ်နၤဒီးယၤ စပံးသၣ်အဃိ ပဝဲသ့ၣ်တဖၣ် ပကဲနစၤရံတကဲပျၢ်လဲၣ်. တဲဝဲဒၣ်ဒ်လဲၣ် စပံးထံမ့ၢ်ဂ့ၤ လၢအပာ်ဃုာ်ဒီးကိးမံၤသ့ၣ်တဖၣ်မ့ၢ်ဂ့ၤ, စပံးသၣ်အချံပၢၢ်လၢအဖံး လံာ်စီဆှံတဲဒၣ်တကမၣ်ပူၤ, အဂ့ၢ်ဒ်လဲၣ် မးသဲ 5 အဆၢဖိ 18 န့ၣ် မူခိၣ်ဒီးဟီၣ်ခိၣ်ဒၣ်လဲာ်ကဒံကွံာ်, မ့မ့ၢ်ကလုၢ်ကထါန့ၣ် ဖျၢၣ်ဆံးဖိတဖျၢၣ်ဒၣ်လဲာ် တလၢပှဲၤဒံးဘၣ်ဒီးထးဂီၤဘၣ်. နစၤရံစ့ၢ်ကီး ဖုမ့ၢ်စံး spelling ပျးပှၤလၢရၤအံရံ မ့မ့ၢ်နစၤရံန့ၣ် ရၤအ့ဖျၢၣ်ဆံရံ, ခဲကတၢ်ဂ့ၢ်ခံခါအံၤဘၣ်ထွဲဒီးအသးစ့ၢ်ကီးန့ၣ်လီၤ. အဃိန့ၣ်ပကထံၣ်ဘၣ်ဒၣ် ဒီလူၤအဝဲသ့ၣ်ကဘၣ်ပာ်ထီၣ်ဝဲဒၣ်အခိၣ်လၢကစၢ်ယွၤအဂီၢ်, အခီပညီန့ၣ် တၢ်လၢယွၤအဂီၢ်န့ၣ် အဝဲသ့ၣ်တဘၣ်လဲၤထိဒၣ်လဲာ်တၢ်သံဘၣ် ကဘၣ်အိၣ်ကဆှဲကဆှီအသး ခီဖျိလၢအဝဲသ့ၣ်လုၢ်ထီၣ်အသးလၢ ယွၤအဂီၢ်ဒ်မ့ၢ်ပှၤနစၤရံအဃိ ကယဲၢ်မ့ၢ်တၢ်လၢအမ့ၢ်သးယီစ့ၣ်, လၢအခ့ပသးဝံၣ်အီၤသးယီစ့ၣ် သးယီစ့ၣ် ဖြတ်တောက်ဖို့ခက်တဲ့သံယောဇဉ် တၢ်ခဲလၢာ်န့ၣ် အဝဲသ့ၣ်တဖၣ်ကဘၣ်ညိကွံာ်ဝဲဒၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ပှၤနစၤရံအတၢ်လီၤဆီ တနံၤညါအံၤ ပမ့ၢ်ပှၤနစၤရံဖိသ့ဝဲဒၣ် ကိးဂၤဒဲး, မ့ၢ်ပှၤလၢယွၤဃုထၢလၢမိၢ်ဒၢလီၢ်ပူၤလံၤလံၤန့ၣ်လီၤ. တၢ်လၢနစၤရံန့ၣ် မ့ၢ်ငဲၢ်ဖၠူၣ်တကးဘၣ် လၢမိၢ်ဒၢလီၢ်ပူၤလံၤလံၤန့ၣ် ကစၢ်ယွၤဃုထၢ ပကထံၣ်ဘၣ်ဖဲစံၣ်ညီၣ်ကွီၢ်ဆၢဒိၣ် 13 ပကထံၣ်ဘၣ်ဒၣ်စီၤမၤနိ အဝဲဒၣ်ဖဲပှၤအံၣ်စရ့လးတဒိကနၣ်ကစၢ်ယွၤအကလုၢ်န့ၣ် ကစၢ်ယွၤဟ့ၣ်လီၤလၢ ပှၤပလ့ၡသးဖိအစုပူၤအနံၣ် 40 ဖဲန့ၣ်ကစၢ်ယွၤသ့အဲၣ်ဒိးထုးထီၣ်က့ၤ ပှၤအံၣ်စရ့လးဖိသ့ၣ်တဖၣ်လၢအဃ့တၢ်မၤစၢၤ လၢကထူၣ်ဖျဲးထီၣ်က့ၤန့ၣ် ကစၢ်ယွၤကဃုကထုးထီၣ်က့ၤဝဲဒၣ် ပှၤဂီၢ်မုၢ်တဖုလၢဒုၣ်ဒါစုပူၤန့ၣ် ပှၤလၢကစၢ်ယွၤကဃုထၢန့ၣ် ကဘၣ်မ့ၢ်ပှၤလၢကစၢ်ယွၤကတိၤတၢ်ဒီးအီၤသ့န့ၣ် အဃိတနံၤအံၤပဝဲသ့ၣ်တဖၣ် ပမၤတၢ်သးခုကစီၣ်, တနံၤအံၤပဝဲသ့ၣ်တဖၣ် ပမၤတၢ်သးခုကစီၣ်တၢ်ဖံးတၢ်မၤ, ပဘၣ်မ့ၢ်ပှၤလၢအိၣ်ကတဲာ်ကတီၤသး ဒ်သိးကစၢ်ယွၤမၤတၢ်လၢပပူၤမျးကယၤပှဲၤပှဲၤသ့လီၤ. နတစီဆှံတသ့ဘၣ်. တမ့ၢ်လၢပဝဲသ့ၣ်တဖၣ် ပပာ်ထီၣ်ထီပသး, မ့မ့ၢ်ခီပမ့ၢ်ပှၤသ့ၣ်တဖၣ်လၢခရံာ်အသွံၣ်စီဆှံပှ့ၤက့ၤပှၤဝံၤလံအဃိန့ၣ် တနံၤညါအံၤ ကစၢ်ခရံာ်စ့ၢ်ကီးတဲဝဲဒၣ်လီၤ. ယကပာ်န့ၢ်သုသးစီဆှံလၢကသိၣ်လိသုလၢယမ့ၢ်က့ၤထီၣ်န့ၣ် အဝဲသိၣ်လိသုကညီန့ၣ် လံာ်စီဆှံပျီလၢ ဥပဇ္ဈာယ်ဆရာ, တၢ်လၢကၠိတကၠိန့ၣ် ဥပဇ္ဈာယ်ဆရာအိၣ်တဂၤလီၤ. အဝဲသိၣ်လိတၢ်ရှဲမးန့ၣ်လီၤ. တနံၤညါအံၤ ကစၢ်ယွၤပာ်တ့ၢ်န့ၢ်ပှၤသးစီဆှံ, သးစီဆှံကတိၤတၢ်ဒီးပှၤသ့လၢကျဲဒ်လဲၣ်. ပကကွၢ်လၢလံာ်စီဆှံလီၢ်လံၤပူၤလၢအဆိ, ဖဲပကထံၣ်ဘၣ်ဝဲဒၣ် ပှၤအမံၤဝဲဒၣ်လၢစီၤမၤနိန့ၣ် အဝဲဒၣ်အမါအမံၤဒုတဖျါဘၣ်, အဝဲမ့ၢ်ဒၣ်အဒူၣ်ဖိ, ကစၢ်ယွၤအဲၣ်ဒိးဃုထၢဒီးပှၤအံၣ်စရ့လးဖိ, အုၣ်က့ၤခီၣ်က့ၤပှၤအံၣ်စရ့လးဖိန့ၣ် ဃုထၢဒၣ်ပှၤနစၤရံ, ပှၤနစၤရံဒ်မုၢ်ဂၢ်ပတဲအသိး ကစၢ်ယွၤကမၤတၢ်လၢအီၤခီဖျိအဝဲသ့ၣ်အဝဲအဃိန့ၣ် ပှၤအံၣ်စရ့လးဖိကထူၣ်ဖျဲးထီၣ်အဂ့ၢ်န့ၣ်လီၤ. အဃိပထံၣ်ဘၣ်ဝဲဒၣ်လၢပှၤနစၤရံ လၢအမ့ၢ်ဝဲဒၣ်ကစၢ်ယွၤဃုထၢအီၤလၢအမ့ၢ်စီၤၡံၡိ တၢ်လၢစီၤၡံၡိအတၢ်ခူသူၣ်န့ၣ် တမ့ၢ်အခိၣ်သူထီဘၣ်, တမ့ၢ်စ့ၢ်ကီးအဝဲဒၣ်အဂံၢ်အဘါအဃိဘၣ်. ကွၢ်တၢ်မၤနၢၤလၢအမၤနၢၤကိးခါဒဲးန့ၣ် ဒိးသန့ၤထီၣ်အသးလၢတၢ်မနုၤလဲၣ်. မ့ၢ်စံးဒ်န့ၣ် တနံၤညါအံၤ ပဝဲသ့ၣ်တဖၣ်အီၤ တၢ်လၢပမၤနၢၤအီၤသ့န့ၣ် မ့ၢ်လၢတၢ်မနုၤအဃိလဲၣ်. ပကွၢ်စံၣ်ညီၣ်ကွီၢ်အဆၢ 14, စံၣ်ညီၣ်ကွီၢ်အဆၢဒိၣ် 14, ပကထံၣ်ဘၣ်အဆၢဖိ 5 န့ၣ် ဖဲအလဲၤဝဲဒၣ်လၢတံမနၤ လၢစပံးသၣ်အကရၢၢ်ပူၤန့ၣ် ဖဲန့ၣ်ခ့ယုၢ်ဖိတဒုကညီၤသိး, ခ့ယုၢ်ဖိတဒုကညီၤလၢစပံးလီၢ်, တၢ်လၢစပံးလီၢ်န့ၣ် ခ့ယုၢ်တအိၣ်နီတဘျီဘၣ်. ဘၣ်ဆၣ်အခဲပထံၣ်ခ့ယုၢ်ဖိတဒုကညီၤလၢစပံးလီၢ်, ဒီးပကထံၣ်ဘၣ်ဝဲဒၣ် ဖဲအဝဲဒၣ်ဃၣ်သရံအသးဒီး ထံၣ်ဝဲဒၣ်ခ့ယုၢ်တဒုဖဲအတၢ်ပိာ်အီၤအခါန့ၣ် လံာ်စီဆှံတဲဝဲဒၣ်အဃိယတဲ, တဲဝဲဒၣ်ဒ်လဲၣ်, ဒီးယွၤအသးအိၣ်ထီၣ်လၢအလိၤဆူၣ်ဆူၣ်ကလဲာ်အဃိန့ၣ် အစုထဲဒၣ်လၢအစုန့ၣ် ဖီဝဲဒၣ်ခ့ယုၢ်အကိာ်ပူၤဒ်သိးဖီဝဲမဲာ်တဲးလဲးဖိတဒုန့ၣ်လီၤ. လံာ်စီဆှံတတဲဝဲဒၣ် စီၤကံဒိၣ်အဂံၢ်ဘါအဃိဘၣ်. သးစီဆှံဟဲလီၤလၢအလိၤဆူၣ်ဆူၣ်ကလဲာ်အဃိန့ၣ်လီၤ. သးစီဆှံဟဲဝဲဒၣ်အကလုာ်ကလုာ် လၢပဖီခိၣ်သ့လၢဟ့ၣ်ပှၤတၢ်မၤနၢၤန့ၣ်လီၤ. အဃိပကထံၣ်ဘၣ်ဒၣ် ဖီညၣ်ဝဲဒၣ်ခ့ယုၢ်ဖိတဒုအံၤအကိာ် ဒ်သိးဒီးအဖီဝဲဒၣ် တၢ်တခါခါလၢ ညီညီဖိန့ၣ်လီၤ. ဒီးအဝဲဒၣ်ဖီဝဲဒီးစှၤသီ ဟဲက့ၤဝဲဒၣ် လၢခ့ယုၢ်တဒုအထးခိၣ်န့ၣ် ထံၣ်ဝဲဒၣ်ကနဲစီ, တၢ်လၢကနဲစီစ့ၢ်ကီး မ့ၢ်နစၤရ့အပနီၣ်တခါလီၤ. တၢ်လၢပန်းပေါင်းစုံ မ့ၢ်ဝဲဒၣ်ကနဲစီလီၤ. အဃိသတးကနဲစီန့ၣ် ဒ်သိးက့ၤဝဲပအီၣ်တၢ်ပအိၣ်နီၢ်နံၣ်ထံတခွးန့ၣ် နလဲၤပာ်လၢယံာ်ကဲသ့ၣ်တၢ်ပူၤ ယံာ်ကဲသ့ၣ်တၢ်တခါန့ၣ် အပူၤညၣ်မ့ၢ်အိၣ်န့ၣ် နွါနံၣ်ထံခါအံၤ နအိၣ်ဟဲဒီးညၣ်ယၤသးနၢရှံမး တၢ်တခါဂ့ၤတခါဂ့ၤလီၤ နၢထီၣ်သးလီၤ. ဘၣ်ဆၣ်ကနဲစီ နပာ်ဖဲလဲၣ်ဖဲလဲၣ် အဝဲအကနဲစီလၢတၢ်အဝဲဒၣ် မ့ၢ်သးထူ မ့ၢ်ဝဲဒၣ်တၢ်အထံလၢအပံာ်တခါ နလဲၤပာ်အီၤဖဲလဲၣ်ဖဲလဲၣ် ကနဲစီအယၤသးန့ၣ် ကနဲစီအယၤသးနၢဒၣ်နၢဒ်န့ၣ်အဃိ စီဆှံၡိၤကစၢ်ယွၤသိၣ်လိအီၤ နအိၣ်နာ်က့လၢတၢ်ဘၣ်အၢဘၣ်သီ နအိၣ်နာ်က့လၢပှၤတစီတဆှံ နအိၣ်လၢပှၤတကြၢးတဘၣ်သ့ၣ်တဖၣ်အကျါ အရ့ဒိၣ်လၢနအိၣ်တၢ်အလီၢ်န့ၣ် နဘၣ်မ့ၢ်ပှၤလၢအဂဲၤဆၢထၢၣ် ဒ်မ့ၢ်နစၤရ့လၢမ့ၢ်ယွၤပှၤဒိးဖှူသး လၢပှၤကလုာ်ခဲလၢာ်အဂီၢ် လၢနသ့ၣ်ညါလီၤနသး လၢနမ့ၢ်ပှၤလၢအဘၣ်အၢဒိၣ်တၢ်သ့ၣ်တဖၣ်အံၤတသ့ဘၣ်လီၤ. ခံဘျီတဘျီ ဖဲအဝဲဒၣ်အမါ အပၢ်ဟ့ၣ်လီၤလၢပှၤတခီဘီမုၢ်ဖိလံန့ၣ် အဝဲဒၣ်သးဒိၣ်ဝဲဒၣ်လၢဖီဒၣ်ကထွံၣ်ဟီၣ်ခိၣ်သ့ၣ်တဖၣ်ဒီး ဟဲက့ၤမၤဝဲဒၣ်ပှၤပျ့ၡါသးဖိသ့ၣ်တဖၣ် အစံၣ်မဲာ်အူအီၣ်လၢပှၤသးဒိၣ်အီၤ ဖဲန့ၣ်အဝဲဒၣ်လဲၤဃ့ၢ်ဝဲဒၣ်ဖဲလဲၣ်န့ၣ် ပကထံၣ်ဘၣ်ဖဲ စံၣ်ညီၣ်ကွီၢ်ဆၢဒိၣ် 15 န့ၣ် အဝဲဒၣ်လဲၤဃ့ၢ်ဝဲဒၣ် တၢ်လီၢ် ပကထံၣ်ဘၣ်ဝဲဒၣ် အဝဲဒၣ်လဲၤဃ့ၢ်ဝဲဒၣ် ဒီးပှၤပျ့ၡါသးဖိအဂၤ 3000 ဟဲပှၤတဂၤလီၤ. ပှၤတဂၤလီၤ. ပှၤပျ့ၡါသးအဂၤ 3000 ဟဲလၢကဖီၣ်အီၤ, ဖဲန့ၣ်ပကထံၣ်ဘၣ်ဝဲဒၣ် အဝဲဒၣ်လဲၤအိၣ်ခူသူၣ်ဝဲဒၣ်, လဲၤအိၣ်ခူသူၣ်ဝဲဒၣ်, ဒီးပကထံၣ်ဘၣ်ဝဲဒၣ်လၢ အဝဲဒၣ်လဲၤအိၣ်ခူသူၣ်တၢ်အလီၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ်လဲၤကိးထီၣ်အီၤ, ပှၤပၢပှၤမ့ၢ်ပှၤပျ့ၡါသးဖိ ဘၣ်မနုၤအဃိနဘၣ်ဟးမၤနသးဒ်လဲၣ်. အဝဲဒၣ်တဲဝဲဒၣ်, မ့မ့ၢ်ပှၤပျ့ၡါသးဖိသူၣ်လီၤအလီၢ်လၢလ့ဟံ, အဝဲဒၣ်ပကထံၣ်ဘၣ်ဒၣ်လၢ လဲၤအိၣ်ကဒုဝဲဒၣ်, လဲၤအိၣ်ခူသူၣ်ဝဲဒၣ်လၢလၢၢ်အိၣ်ပူၤ, ဖဲန့ၣ်န့ၣ်တဲဝဲဒၣ် အၢၣ်လီၤယၤတၢ်တခါလီၤ. တဘၣ်မၤသံယၤလၢသုစုတဂ့ၤ. ပတမၤသံနၤ, ထဲဒၣ်ပကစၢဃာ်နၤ, ဒီးပကဟ့ၣ်လီၤနၤ. မၤကပူၤကစၢ်သီ ပမၤလိဒလၣ်ဂ့ၤဝံၤလံ အဂ့ၢ်ပတဆဲးတဲလၢၤ, အံၣ်စရ့လးသ့ၣ်တဖၣ်စ့ၢ်ကီး အက့ဟ့ၣ်လီၤလံ. အပှၤကလုာ် ပှၤအုၣ်က့ၤခီၣ်က့ၤအီၤ ဆှၢဝဲဒၣ်အစုဟ့ၣ်လီၤဘျ့တၢ်ဟ့ၣ်လီၤဘျ့ဝဲ, ပှၤသ့ၣ်တဖၣ်အံၤကြၢးပဒိခိၣ်တဂၤတဘီ, ဆိဒီးတနံၤညါအံၤန့ၣ် နဆိကမိၣ်ကွၢ်ဒီး ဖဲစီၤယ့ၣ်ၡူး အဝဲဒၣ် တုၤဝဲဒၣ်လၢပှၤပျ့ၡါသးအစု ပှၤပျ့ၡါသးကိးကလူထီၣ်ဝဲဒၣ်တဘျီဃီန့ၣ် ကွၢ်တၢ်ဂ့ၢ်ဟဲဒီး, ဒီးယွၤအသးဟဲလီၤဝဲဒၣ်ဒ်မ့ၣ်အူအသိးဒီးအီၣ်ကွံာ်ပျံၤသ့ၣ်တဖၣ်ခဲလၢာ်, အဝဲဒၣ်ဃုဝဲဒၣ်လၢအကပၤထံးအကသ့ၣ်အခးဃံတခါ, မၤသံဝဲဒၣ်ပှၤပျ့ၡါသးဖိအဂၤ 1000 တဘျီဃီန့ၣ်လီၤ. အဃိသတးန့ၣ် ပကထံၣ်ဘၣ်ဒၣ်လၢ အဝဲမၤနၢၤဒၣ်တဘျီဂ့ၤ, တဘျီဂ့ၤတၢ်ခူသူၣ်န့ၣ် မ့ၢ်ဒၣ်ယွၤအသးစီဆှံ ဒုးမၤနၢၤအီၤန့ၣ်လီၤ. မ်ပသုတမ့ၢ်ပှၤဒ်အသးပ့ၤနီၣ်, စီၤၡံၣ်ၡိၣ်သးပ့ၤနီၣ်ကစၢ်ယွၤ, သးပ့ၤနီၣ်ဝဲဒၣ်ဖဲလ့ဟံန့ၣ် အဝဲဒၣ်ယွၤတၢ်လီၢ်တခါန့ၣ်လၢအမ့ၢ်ဝဲဒၣ် ရၤမၤလ့ဟံ, ယမၤနၢၤပှၤသ့ၣ်တဖၣ်အံၤလၢကသ့ၣ်အခးဃံလီၤ. ကစၢ်ယွၤအမံၤတပာ် သးစီဆှံအမံၤတပာ်, ရၤမၤလ့ဟံ, ကစၢ်ယွၤအမံၤတပာ်နီတဖျၢၣ်, ဆိကမိၣ်ဝဲဒၣ်လၢအဂံၢ်အဘါ, ဆိကမိၣ်ဝဲဒၣ်လၢအခိၣ်သူအဃိ, ဘၣ်ဆၣ်တၢ်ခူသူၣ်န့ၣ်မ့ၢ်ဒၣ် သးစီဆှံန့ၣ်လီၤ. အအံၤပကထံၣ်ဘၣ်ဝဲဒၣ် ပှၤမၤနၢၤတၢ်ဒ်မ့ၢ်နစၤရံတဂၤ အတၢ်မၤနၢၤခူသူၣ်န့ၣ် အိၣ်ဒၣ်တၢ်ဘၣ်ထွဲဒီးယွၤသးစီဆှံလီၤ. ကစၢ်ခရံာ်စံးဝဲဒၣ်ဖဲလံာ်ယိၤဟၣ်အဆၢဒိၣ် 15 အဆၢဖိ 5 န့ၣ်တၢ်မနုၤလဲၣ်, သုမ့ၢ်အိၣ်လီၤဖးဒီးယၤဒီး သင်တို့သည် ငါနှင့်ကွာလျှင် အဘယ်အမှုကိုမှ မပြုနိုင်. သုမ့ၢ်အိၣ်လီၤဖးဒီးယၤဒီး သုမၤတၢ်မနုၤမးတသ့ဘၣ်န့ၣ်လီၤ. အဝဲတသ့ၣ်ညါဝဲဘၣ်, သးပ့ၤနီၣ်ကွံာ်ဝဲဒၣ်, ဆိကမိၣ်ဝဲဒၣ်လၢအဂံၢ်အဘါအဃိန့ၣ်, ပကထံၣ်ဘၣ်လၢလီၢ်ခံသးစီဆှံတဟဲလီၤလၢအလိၤနီတဘျီလၢၤဒီး, ပတထံၣ်ဘၣ်စ့ၢ်ကီးမၤနၢၤလၢတၢ်နီတမံၤနီတဘျီလၢၤဘၣ်. အဃိတနံၤညါအံၤ သးပ့ၤနီၣ် ကစၢ်ယွၤအသးစီဆှံ လၢခရံာ်ပာ်တ့ၢ်န့ၢ်နၤတဂ့ၤ. အဂ့ၢ်ဒ်လဲၣ်, ပှၤလၢက့ၤနၤတၢ်မၤနၢၤန့ၣ် လၢနကဲထီၣ်နစၤရံ သ့ဝဲဒၣ်န့ၣ် မ့ၢ်ဒၣ်လၢယွၤအသးမုၢ်စီဆှံအိၣ်ဒီးနၤန့ၣ်လီၤ. ပကထံၣ်ဘၣ်ပှၤလၢယွၤဃုထၢအီၤလၢမိၢ်ဒၢလီၢ်ပူၤလံၤလံၤသ့ၣ်တဖၣ် တၢ်လီၤဆီခံဂၤတဂၤ, မ့ၢ်ဝဲဒၣ်ဖဲယံးရမံယၤအဆၢဒိၣ် 1 အဆၢဖိ 4 တုၤလၢ 10 ဖဲန့ၣ် ပကထံၣ်ဘၣ် လီၤဆီဒၣ်ယအဲၣ်ဒိးဖးဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် ယံးရမံယၤအဆၢဒိၣ် 1 အဆၢဖိ 4 အဆၢဖိ 8 တုၤလၢ 10 ဖဲန့ၣ်, လံာ်စီဆှံသိၣ်လိဝဲဒၣ် ယံးရမံယၤန့ၣ် တဲဝဲဒၣ်ဒ်လဲၣ်န့ၣ် ပကထံၣ်ဘၣ်ဝဲဒၣ်. အဃိတနံၤအံၤပဝဲသ့ၣ်တဖၣ် ပမ့ၢ်ဖးလံာ်စီဆှံ ပကဘၣ်ဖးအီၤလီၤတံၢ်လီၤဆဲးဒ်ယွၤအသးစီဆှံနဲၣ်ပှၤအသိးတဲလဲၣ်, ယကအိၣ်ဒီးနၤ ဒ်သိးယကမၤပူၤဖျဲးနၤလီၤ. တနံၤညါအံၤကစၢ်ယွၤအၢၣ်လီၤတၢ်ဒီး ယံးရမံယၤ, ယံးရမံယၤအခီပညီန့ၣ် မ်ယၤဝ့ၤ, မ်ယွၤမံၤဘၣ်တၢ်ပာ်ထီၣ်ထီအီၤတက့ၢ်. တနံၤညါအံၤပဝဲသ့ၣ်တဖၣ်အဃိ, မ်ယွၤမံၤဘၣ်တၢ်ပာ်ထီၣ်ထီအီၤတက့ၢ်. ယံးရမံယၤအခီပညီခံခါတခါ, မ်ယွၤမၤလီၤကျီကွံာ်ပတၢ်စၢဃာ်သ့ၣ်တဖၣ်န့ၣ်တက့ၢ်. အဃိသတးန့ၣ် တနံၤညါအံၤတၢ်စၢဃာ်ပှၤအါမျိုးလီၤ. အဃိယံးရမံယၤ သိၣ်လိပှၤ မ်ယွၤအမံၤဘၣ်တၢ်ပာ်ထီထီအီၤလၢ ပမ့ၢ်ပှၤလၢယွၤဃုထၢလၢမိၢ်ဒၢလီၢ်အပူၤ, ပမ့ၢ်ပှၤနစၤရံဖိလၢကစၢ်ယွၤအဂီၢ်န့ၣ်လီၤ. အဃိသတးအဝဲ ပကထံၣ်ဘၣ်လံာ်စီဆှံတဲပှၤန့ၣ်, ကွၢ်ကွၢ်တၢ်လၢမုၢ်မဆါတနံၤအံၤ, ယပာ်လီၤနၤလၢပှၤကလုာ်တဖၣ်အဖီခိၣ်, လၢဘီမုၢ်တဖၣ်အဖီခိၣ်, ဒ်သိးနကထဲထီၣ်တၢ်, ဒ်သိးနကမၤလီၤပှီၢ်တၢ်, ဒ်သိးနကမၤဟးဂီၤတၢ်, ဒီးရူၢ်လီၤတၢ်န့ၣ်လီၤ. တနံၤညါအံၤ ပှၤနစၤရံဖိအတၢ်မၤ မ့ၢ်တၢ်လၢတကြၢးသ့ၣ်တဖၣ်ကဘၣ်ထဲထီၣ်ဝဲဒၣ်န့ၣ်လီၤ. အဃိတနံၤညါအံၤ ပှၤနစၤရံဖိ တနီၤနီၤအတၢ်အိၣ်မူန့ၣ် တလီၤဂာ်နစၤရံဖဲန့ၣ်န့ၣ် လီၤဂာ်တၢ်မဲာ်ဆှးအလီၢ်န့ၣ် ပကထံၣ်ဘၣ်ဝဲဒၣ်, ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖဲဖဲလဲၣ်န့ၣ် ပကထံၣ်ဘၣ်ဝဲဒၣ် ဖဲပှၤအံၣ်စရ့လးဖိသ့ၣ်တဖၣ် လံာ်ယိၤၡူဆၢဒိၣ် 7 န့ၣ် ပကထံၣ်ဘၣ်ဒၣ် လဲၤဒုးဝဲဒၣ်ဝ့ၢ်ယရံၣ်ဃိးဝံၤလံ, တဘၣ်ဟံးတၢ်နီတမံၤတဂ့ၤ, သးကွံတၢ်နီတမံၤတဂ့ၤန့ၣ် ကစၢ်ယွၤတဲအတၢ်တၢ်. ဘၣ်ဆၣ်ပကထံၣ်ဘၣ်ဖဲလံာ်ယိၤၡူဆၢဒိၣ် 7 န့ၣ် တၢ်မနုၤမၤသးလဲၣ်န့ၣ် စီၤအၤဃး, စီၤအၤဃးန့ၣ် အဝဲဒၣ်ပမ့ၢ်ကွၢ် 7 ဆၢဖိ 21 န့ၣ် လဲၤဟံးဘၣ်ဝဲဒၣ်တၢ်မနုၤလဲၣ်, စ့ဘၤဘူၤလိၣ်န့ၣ် ဃံလၤဘၣ်အီၤ ဟံးဝဲဒၣ်စ့, ပကထံၣ်ဘၣ်ဝဲဒၣ် လၢအဝဲဒၣ်ဟံးဘၣ်ဝဲဒၣ်စ့ ဒီးဟံးဘၣ်ဒၣ်ထူတကျိာ် အန့ၣ်လီၤ. တၢ်သၢခါန့ၣ် အဃိန့ၣ် ပှၤအံၣ်စရ့လးဖိဂဲၤဆၢထၢၣ်က့ၤလၢဒုၣ်ဒါမဲာ်ညါတသ့လၢၤဘၣ်. ဖဲန့ၣ်န့ၣ် ပှၤအံၣ်စရ့လးဖိကဘၣ်ဖီၣ်တၢ်ဖး လံာ်စီဆှံတဲဝဲဒၣ်. ဒီးတၢ်တခါအံၤ ပှၤအံၣ်စရ့လးသူန့ၢ်ဒၣ်အီၤ, ပကထံၣ်ဘၣ်ဖဲယိၤၡူဆၢဒိၣ် 14 ဆၢဖိ 1, 5 န့ၣ် အဝဲသ့ၣ်တဖၣ်ကနီၤဖးဝဲဒၣ် အံၣ်စရ့လးအဟီၣ်ခိၣ်ဒၣ်လဲာ် အဝဲသ့ၣ်မၤဝဲတၢ်ဖး မဲစန့ၣ်, မၤဝဲဒၣ်မဲစန့ၣ်. အဃိန့ၣ် ပကထံၣ်ဘၣ်ပှၤဖီၣ်ဝဲဒၣ်တၢ်ဖးဒီး အံၣ်စရ့လးတဒူၣ်ဘၣ်တဒူၣ်ကျါန့ၣ် လဲၤလီၤဘၣ်လၢမတၤအဒူၣ်လဲၣ်, စီၤအၤဃး, လၢအမ့ၢ်ဒၣ်ပှၤလၢအဟံးခူသူၣ်တၢ် လၢခံအဝဲအၢၣ်လီၤသးလီၤ. ဒီးပကထံၣ်ဘၣ်အံၣ်စရ့လး မၤဟါမၢ်ကွံာ်တၢ်တတီတလိၤ, တၢ်တစီတဆှံတခါအံၤမး အဝဲသ့ၣ်ဒုးက့ၤဝဲဒၣ်ဒုၣ်ဒါဒီး ဂဲၤဆၢထၢၣ်က့ၤဝဲဒၣ်လၢအမဲာ်ညါန့ၣ် ကစၢ်ယွၤမၢလီၤအပံသး တမ့ၢ်လၢသုဂ့ၤအဃိဘၣ်, တမ့ၢ်လၢသုအါအဃိ, တမ့ၢ်လၢသုဖျဲးအဃိ, မ့ၢ်လၢယဃုထၢသုအဃိ သုမၤနၢၤတၢ်န့ၣ်လီၤ. အအံၤတနံၤညါအံၤ ပဝဲသ့ၣ်တဖၣ် ပပာ်ထီၣ်ထီစ့ၢ်ယၤပသးအကၠီတိၣ်လၢ ပမ့ၢ်တၢ်ဒ်န့ၣ်ဘၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ယိၤနါဆၢဒိၣ် 1 ဆၢဖိ 7 ဖျါစ့ၢ်ကီးတၢ်ဂ့ၢ်တမံၤဃီအံၤလီၤ. လံာ်ယိၤနါအပူၤန့ၣ် စီၤယိၤနါဃ့ၢ်ပူၤဖျဲးအသး စိမူၤအ့လးမတၤမးတထံၣ်ဘၣ်. ဘၣ်ဆၣ်လီၤမဲာ်ဆှးထဲလဲၣ် ပကထံၣ်ဘၣ်ဝဲဒၣ် ယိၤနါဆၢဒိၣ် 1 ဆၢဖိ န့ၣ် ပကထံၣ်ဘၣ်ဝဲဒၣ် ဖဲကဘီဘၣ်ဒီးကလံၤမုၢ်လပီစံးစု ပှၤမၤတၢ်မနုၤမးတသ့ဘၣ်န့ၣ် ပှၤတခီဘီမုၢ်သ့ၣ်တဖၣ်ပာ်ဖှိၣ်ဒီးသး တဲဒၣ်ပကမၤသကိးတၢ်ဖး, နကွၢ်ဖံနာ်က့ပာ်, ပှၤတဖၣ်န့ၣ်စံးဝဲတဂၤဒီးတဂၤ ပကဖးသကိး, ပကမၤသကိးဝဲတၢ်တခါ, မဲအခိၣ်မ့ၢ်လိၤဘၣ်ဝဲဒၣ်လၢပှၤတဂၤန့ၣ် ပှၤတဂၤန့ၣ် မ့ၢ်ပှၤတဂၤလၢအမၤကမၣ်တၢ်သိၣ်တၢ်သီတခါခါ, မၤကမၣ်ဘၣ်ကစၢ်ယွၤတခါခါ, အဝဲသ့ၣ်ကွံာ်လီၤဝဲဒၣ်တၢ်ဖး, တၢ်ဖးခါခိၣ်လဲၤလိၤလိၤလၢစီၤယိၤနါအအိၣ်, ဒီးပှၤလဲၤသုကီး မ့ၢ်နမၤကမၣ်ဘၣ်နကစၢ်ယွၤတၢ်မနုၤလဲၣ်. ပှၤတခီဘီမုၢ်ဖိဒီးတမၤကမၣ်ကစၢ်ယွၤအဘၣ်. တနံၤညါပှၤမၤကမၣ်ကစၢ်ယွၤအိၣ်ဒၣ် ယွၤအဖိသ့ၣ်တဖၣ် တဲဒၣ် ယကြၢးဒၣ်ဒီးတၢ်တ့ၢ်လီၤယၤလၢထံကျါန့ၣ်လီၤ. ယလဲၤသဒၣ် ကစၢ်ယွၤအတၢ်ကတိၤ ပှၤအသးတမုာ်ဘၣ်, ပှၤကတ့ၢ်လီၤ, ပှၤကတ့ၢ်လီၤန့ၣ် ပှၤတခီဘီမုၢ်ဖိ ကတ့ၢ်လီၤပှၤတဂၤအံၤဒီးအသးတမုာ်ဘၣ်, ဘၣ်ဆၣ်တဲတ့ၢ်လီၤယၤစ့ၢ်ကီး. စီၤတၢ်လၢပမၤလိန့ၢ်တၢ်န့ၣ် တနံၤညါအံၤ ပှၤတခီဘီမုၢ်ဖိအမဲာ်ညါန့ၣ် ပှၤသ့ၣ်တဖၣ်အံၤတမ့ၢ်ပှၤနစၤရ့ဘၣ်န့ၣ် အရ့ဒိၣ်အသီတခါအံၤ ကဲထီၣ်လၢနစၤရ့အီၤ နစၤရ့အီၤန့ၣ် ပကထံၣ်ဘၣ်ဖဲ လံာ်မးသဲအဆၢဒိၣ် 2 အဆၢဖိ ပကထံၣ်ဘၣ်ဒၣ် လံာ်နစၤရ့ဒီး နစၤရ့တဒ်သိး စပဲးလံာ်ဖိကွၢ်ဆံခိလီၤဘၣ်ဆၣ် အခီပညီနစၤရ့န့ၣ် ကွၢ်ဒီးယရူၤၡလ့ၣ် 16 မံလး, ဒီးတၢ်လၢနစၤရ့န့ၣ် မ့ၢ်တၢ်မနုၤလဲၣ်န့ၣ် ပကထံၣ်ဘၣ်ဖဲနစၤရ့န့ၣ် တၢ်လီၤဆီမၤသးဖဲ မးသဲအဆၢဒိၣ် 2 အဆၢဖိ 23 န့ၣ်တဲလဲၣ်, ဒီးယ့ၣ်ၡူး စီၤယိၤသးန့ၣ် ကစၢ်ယွၤဒုးမံမီၢ်ဟဲက့ၤအီၤ, စီၤပၤဟ့ရိာ်သံလံ, ဟဲက့ၤလၢဝ့ၢ်လၢသုအိၣ်ဖျဲၣ်အလီၢ်, ဘၣ်ဆၣ်အဝဲသ့ၣ်ဟဲက့ၤထံၣ်ဝဲဒၣ် မတၤထီၣ်ပၢတၢ်လဲၣ်, စီၤဟ့ရိာ်အသီတဂၤထီၣ်ပၢတၢ်ဘျီ က့ၤနုာ်ဝဲဒၣ်လၢ ဝ့ၢ်ဘ့းသလ့ဃ့ၣ်ပူၤတဘူၣ်ဘၣ်ဘျီန့ၣ် အဝဲသ့ၣ်လဲၤနုာ်ခိၣ်လိာ်ကွ့ လၢနစၤရ့န့ၣ်လီၤ. တၢ်လၢနစၤရ့အဝ့ၢ်န့ၣ် ပှၤအဂ့ၤဒိၣ်နီတဂၤ ကစၢ်ယွၤဃုထၢနၤနစၤရံး, နစၤရံးန့ၣ် ပှၤထဲသိးနၤတအိၣ်နီတဂၤ. ဘၣ်ဆၣ်ပကထံၣ်ဘၣ်လၢပတၢ်အိၣ်မူ, တနံၤညါအံၤပတၢ်တဒိကနၣ်အစှၤကလုာ် နစၤရံးတရံးလၢၤဘၣ် ကဲနစၤရံး, နစၤရံးဒ်န့ၣ် ပကထံၣ်ဘၣ်ဖဲအ background န့ၣ် ဟဲဖျါသးဖဲ လံာ်ယိၤဟၣ်ဆၢဒိၣ် 1 ဆၢဖိ 46, ယိၤဟၣ် 1 ဆၢဒိၣ် 46 န့ၣ် ပကထံၣ်ဘၣ်ဒၣ် ဖဲစီၤဖံလံးပူးန့ၣ် ထံၣ်ဝဲဒၣ်စီၤနၤသနံလး, တဲဝဲဒၣ်စီၤနၤသနံလးဧၢ, ယထံၣ်ပှၤတဂၤလၢစီၤမိၤၡ့တဲအီၤ လၢအမ့ၢ်မ့ၤၡံယၤ, လၢအမ့ၢ်ဒၣ်စီၤယိၤသးအဖိခွါအံၤန့ၣ်, မ့ၢ်မ့ၤၡံယၤနီၢ်နီၢ် ဟဲလၢနစၤရံးအဝ့ၢ်ပူၤန့ၣ်လီၤ. ဖဲန့ၣ်စီၤဖံလံးပူးတဲအီၤ, မ့ၢ်လၢနစၤရံးအပူၤန့ၣ် တၢ်အဂ့ၤအိၣ်ဘူးတမံၤမံၤဧါ. မတၤမးတထံၣ်ကံ, နစၤရံးဒ်မတၤမးတထံၣ်ကံ, မ့ၢ်ဒၣ်ဝ့ၢ်လၢပှၤမၤတၢ်ကမၣ်လဲၤအိၣ်, ပှၤက့ၤတဘူၣ်လဲၤအိၣ်, ပှၤလၢအဒ့ၣ်ကမၣ်အါလဲၤဃ့ၢ်, မ့ၢ်ဒၣ်ခိၣ်လိၣ်ကွ့ၢ်မ့ၢ်အိၣ်ဖိ, အမံၤတဟူသးတဖျါ, ပှၤပာ် ပှၤမ့ၢ်အဲၣ်ဒိးလဲၤနစၤအိၣ်ဒံးကီး, တမ့ၢ်တၢ်နီတမံၤ, တမ့ၢ်တၢ်နီတမံၤ, ပှၤလုၢ်ပှ့ၤဒိၣ်, ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ်နစၤရံးမ့ၢ်တထီၣ်ဘးဒၣ်လဲာ်, မ့ၢ်တုၤဒၣ်လၢနစၤရံးဘၣ်ဆၣ်, တနံၤညါအံၤခရံာ် အဝဲဒၣ်ဒ်ဝံသ့ၣ်တဖၣ်တဲဝဲဒၣ်အသိးန့ၣ်, ပှၤနစၤရံးဖိယ့ၣ်ၡူး အဝဲဒၣ်သ့ၣ်ညါဝဲဒၣ်အဃိ ဟံးဝဲဒၣ်အမံၤလၢတၢ်မနုၤလဲၣ်, ပှၤလၢမတၤမးသူအီၤတသ့, ပှၤလၢမတၤမးမုၢ်လၢ်အီၤတန့ၢ်, ပှၤလၢအဒ့ၣ်ကမၣ်အါ, ပှၤလၢအလုၢ်အပှ့ၤတအိၣ်ဘၣ်, နစၤရံးအဝ့ၢ်အံၤန့ၣ် ခရံာ်ဟဲနုာ်လံန့ၣ်လီၤ. အဃိတနံၤညါအံၤ ဘၣ်သ့ၣ်သ့ၣ် နစၤရံးလီၤတုၤဆူနစၤရံးလံ. ဘၣ်ဆၣ်ဖဲနစၤရံးကစၢ်ခရံာ်ဟဲဝဲန့ၣ်, တနံၤညါအံၤဟီၣ်ခိၣ်လၢအလီၤဂာ်ဒီးနစၤရံး, တၢ်အဂ့ၤတအိၣ်နီတမံၤလၢကစၢ်ယွၤဒၣ်လဲာ်ကွၢ်လီၤတဘူၣ်န့ၣ် ခရံာ်ဟဲနုာ်ဝဲဒၣ် လၢနဂီၢ်ဒီးယဂီၢ်. အဃိကစၢ်ခရံာ်တၢ်ဟဲလီၤလၢဟီၣ်ခိၣ်ချၢန့ၣ် မ့ၢ်ဒၣ်လၢနဂီၢ်ဒီးယဂီၢ်လီၤ. ဟးပာ်ဒီးပှၤတဂ့ၤ, ဟးပာ်ဒီးပှၤဃ့သွဲ, ဟးပာ်ဒီးပှၤမၢၢ်သ့ၣ်တဖၣ်, ဟးပာ်ဒီးပှၤလၢအန့ၣ် ဖၤရံၤၡဲသ့ၣ်တဖၣ်, ဒီးဟးပာ်ဒီးပှၤခဲလၢာ်လီၤ. ပှၤတၢ်ဘူၣ်တၢ်ဘါခိၣ်နၢ် ကိးကလီသးလၢခရံာ် ဟးရ့ဒီးမတၤသ့ၣ်တဖၣ်လဲၣ်, အသူးသ့ၣ်အလၤကပီၤတအိၣ်. ဘၣ်ဆၣ်ကစၢ်ခရံာ်အသူးသ့ၣ်အလၤကပီၤဟးဂီၤအံၤန့ၣ် မ့ၢ်ဒ်သိးကမၤန့ၢ်က့ၤနၤ လၢနအိၣ်လၢတၢ်လၤတၢ်ကပီၤတအိၣ်အလီၢ်လီၤ. အဃိတုၤနစၤရံးအပူၤကစၢ်ခရံာ်နုာ်လီၤလံန့ၣ် ပကထံၣ်ဘၣ်ဒၣ် ဖဲအဝဲဒၣ်ဟးထီၣ်က့ၤဝဲဒၣ်လၢနစၤရံး, ဒီးပကထံၣ်ဘၣ်ဝဲဒၣ် နစၤရံးဒီးပကထံၣ်ဘၣ် ဖဲမုၢ်ကယိၤဟၣ်အဆၢဒိၣ် 1 အဆၢဖိ 46 န့ၣ် အဝဲဒၣ်အၢၣ်လီၤက့ၤဒၣ်စီၤဖံလံးပူး, တဲဝဲဒၣ် စီၤဖံလံးပူးတဲ ကစၢ်ဧၢ မ့ၢ်နထံၣ်ကီယၤ လၢယတဲတၢ်, ဒီးစီၤဖံလံးပူးဒီး စီၤနၤသနံလး တဲဒီးအသးန့ၣ် မ့ၢ်နလဲၤသ့ၣ်ညါဃီဖဲလဲၣ်န့ၣ်, ပကထံၣ်ဘၣ်ဒၣ်လၢကစၢ်ခရံာ်တဲစီၤဖံလံးပူးန့ၣ် တဲဝဲဒၣ်ဒ်လဲၣ်န့ၣ် ပကထံၣ်တၢ်ကတိၤဖိတခါအံၤ သ့ဘၣ်သူၣ်ဘၣ်သး တၢ်ဂ့ၢ်ဖိတခါအံၤန့ၣ်လီၤ. ဖဲန့ၣ်စီၤနၤသနံလးစံးဘၣ်အီၤ နသ့ၣ်ညါယၤဒ်လဲၣ်, ရၤဘံဧၢ. ဖဲန့ၣ်ကစၢ်ခရံာ်တဲဒၣ် လၢနအိၣ်လၢချၢၣ်ဒၢအခီၣ်ထံး နကတိၤတၢ်ဒီး စီၤဖံလံးပူးတဂၤ ယသ့ၣ်ညါနၤန့ၣ်လီၤ. တၢ်လၢပှၤအံၣ်စရ့လးဖိဘၣ်မနုၤအိၣ်လၢသ့ၣ်ခီၣ်ထံးလဲၣ်. တၢ်လၢအံၣ်စရ့လးအဟံၣ်န့ၣ် တဂၤဘၣ်အိၣ်တပာ်လီၤ. ဒီးအဟံၣ်န့ၣ်ဘၣ်သးပျါပျါကံ. အဃိသတးနကအိၣ်လၢဟံၣ်ပူၤ တၢ်ခံးတၢ်ကပီၤမးတအိၣ်. အဝဲသ့ၣ်မ့ၢ်အဲၣ်ဒိး meditate, မ့ၢ်အဲၣ်ဒိးရ့လိာ်စီဆှံ, မ့ၢ်အဲၣ်ဒိးပာ်စီဆှံသးန့ၣ် လဲၤအိၣ်ဝဲဒၣ်လၢသ့ၣ်တခိၣ်ခိၣ်ခီၣ်ထံး ဒီးအဝဲသ့ၣ်ရူဝဲဒၣ်လံာ်စီဆှံ. အခီပညီအဝဲဒၣ်အိၣ်လၢသ့ၣ်ခီၣ်ထံးဒီး အဝဲဒၣ်ရူဝဲဒၣ်ကစၢ်အကလုၢ်ကထါ ဖဲန့ၣ်ဒၣ်လဲာ်ကစၢ်ခရံာ်ထံၣ်အီၤ. အဃိသတးန့ၣ်တဲဒၣ်ဒ်လဲၣ်, စီၤဖံလံးပူးဧၢ, စီၤနၤသနံလးဧၢ, ပိာ်ယခံ, နမ့ၢ်ပိာ်ယခံန့ၣ် နကထံၣ်ဘၣ်တၢ်ဒိၣ်န့ၢ်ဒံးတၢ်လၢနထံၣ်အီၤခဲအံၤန့ၣ်လီၤ. တနံၤညါအံၤတၢ်ဒိၣ်န့ၢ်ဒံး တၢ်လၢနထံၣ်ဘၣ်အီၤခဲအံၤန့ၣ် စီၤနၤသနံလးထံၣ်ယၤတထံၣ်ယၤတဲတဘၣ်, အဝဲဒ်ပထံၣ်ဘၣ်ထွဲ. အဃိပမ့ၢ်ပှၤသ့ၣ်တဖၣ် လၢဘၣ်ဆိၣ်ဂ့ၤလၢက့စံဒီးကၢ်လါအံၤန့ၣ်လီၤ. ပကထံၣ်ဘၣ်ဒၣ် တၢ်လၢအဒိၣ်န့ၢ် ဒ်တၢ်လၢနထံၣ်ဘၣ်အီၤခဲအံၤန့ၣ် ပထံၣ်ဘၣ်အီၤလၢအမ့ၢ်တၢ်မနုၤလဲၣ်. အဃိတနံၤညါအံၤပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤ လၢကစၢ်ယွၤအဂီၢ် ပမ့ၢ်နစၤရံဧါ, မ့တမ့ၢ်နစၤရံဧါ. ပှၤနစၤရံဖိအပူၤဒုးတၢ်ဂ့ၤတဟဲထီၣ်နီတမံၤ, ဒီးယကွၢ်အခဲအံၤဒ်ပမ့ၢ်ယၤနစၤရံဒီဒူၣ်လီၤ. ဂီၤခီပၢၢ်လီၤဆိၣ်တၢ်, ဂီၤခီပၢၢ်လီၤဒီးဆိၣ်တၢ်, တၢ်ဂ့ၤတဟဲထီၣ်ဘၣ် ကွၢ် phone ဒီးဆိၣ်, ကွၢ်သုးခိၣ်ဒီးဆိၣ်, တၢ်ဂ့ၤမးတဟဲထီၣ်လၢပပူၤနီတမံၤန့ၣ်, အမ့ၢ်တဲမ့ၢ်လဲၤအုၣ်သးအၢအုၣ်တဘှဲ အမ့ၢ်တဲလဲၤသးအ့သးတဘၣ်, တၢ်အီၤန့ၣ် တနံၤညါအံၤ နပူၤတၢ်အဂ့ၤမးတအိၣ်န့ၣ် တၢ်အဂ့ၤန့ၣ်အဲၣ်ဒိးကတိၤဧါ. နကွၢ်ပှၤဂၤနထိၣ်အီၤဒီး အဃိသတးထီဘိဘၣ်ပာ်လီၤသး, နမ့ၢ်ကွၢ်ပှၤဂၤဒီးနမ့ၢ်ထိၣ်အီၤဒီးနၤန့ၣ်, နၤနတဂ့ၤဂ့ၤ အဝဲတဂ့ၤဂ့ၤအဃိနကွၢ်တဂ့ၤနီတဘျီ. ဘၣ်ဆၣ်နမ့ၢ်ထိၣ်အီၤဒီးခရံာ်အမဲာ်, တနံၤညါအံၤခရံာ်တကွၢ်ပှၤလၢ ပတၢ်ဒဲးဘးဖိမဲာ်, ကွၢ်ပှၤ, ကစၢ်ယွၤကွၢ်ပှၤခီဖျိလၢခရံာ်အမဲာ်အဃိ ကွၢ်ပှၤလၢ ပမဲာ် ပမ့ၢ်ယွၤ, ပမ့ၢ်ယွၤအမဲာ်ပှၤဖိ, ယွၤအမဲာ်န့ၣ် ပဝဲသ့ၣ်တဖၣ်ပမ့ၢ်အဖိ. အဃိန့ၣ်တနံၤညါအံၤ ပာ်သူၣ်ပာ်သး တမ့ၢ်ထဲပှၤအမဲာ်ညါဘၣ်နီၤ, ပှၤအမဲာ်ညါဒ်န့ၣ် နနံၤကမှံ, နနံၤကမှံ သရၣ်တဂၤနံၤကမှံစူၤအီၤ သရၣ်တမၤ အိၣ်ဒီးမဲာ်မုာ်နါစၢၤ, ကစၢ်ယွၤတစ့ၣ်ဝံၤစါနၤထဲပှၤအမဲာ်ညါဝဲ ပှၤအလီၢ်ခံ နအိၣ်မူဒ်လဲၣ် ကစၢ်ယွၤစ့ၣ်ဝံၤစါ, တၢ်လၢပှၤအလီၢ်ခံနာ်က့ ကစၢ်ယွၤအမဲာ်ညါလီၤ. ပာ်သူၣ်ပာ်သးလၢတၢ်ဂ့ၢ်တခါအံၤစ့ၢ်ကီးန့ၣ်တက့ၢ်. စီၤနၤသနံးလၢအိၣ်လၢပှၤအလီၢ်ခံလီၤ. ဘၣ်ဆၣ်ကစၢ်ယွၤသ့ၣ်ညါအီၤ, အဃိတနံၤအံၤပှၤအမဲာ်ညါဒီးပှၤအလီၢ်ခံ, မ်နကမ့ၢ်တၢ်တမံၤဃီ လၢကစၢ်ယွၤအဂီၢ်, သုတမ့ၢ်နစၤရံတဘျီဘျီ, နစၤရ့ၣ်တဘျီဘျီန့ၣ် ကမ့ၢ်ဝဲဒၣ်နစၤရံကိးဘျီဒဲးန့ၣ်တက့ၢ်. မုၢ်ကတၢၢ်လၢ ပတဲအီၤသ့ၣ်တဖၣ် ယအဲၣ်ဒိးက့ၤ conclude က့ၤအီၤ ပှၤနစၤရံန့ၣ် လဲၤဒၣ်တၢ်လၢယွၤအသးစီဆှံ ဒီးမၤနၢၤတၢ်လီၤ. ပဝဲသ့ၣ်တဖၣ်လၢစိၤဆၢကတီၢ်ခဲအံၤ ခ့ခါနစၤရံ, ပမ့ၢ်ကွၢ် 2 ကရံၣ်သူး အဆၢဒိၣ် 1 အဆၢဖိ 20, 21 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ပကထံၣ်ဝဲဒၣ် အဂ့ၢ်ဒ်အံၤ, ဖဲဒၣ်ယွၤစံးပာ်တၢ်တဖၣ်န့ၣ် မ့ၢ်တၢ်မ့ၢ်လၢအဝဲဒၣ်အပူၤသတးဒီး မ့ၢ်စ့ၢ်ကီးအၤမ့ၣ်. အဃိပှၤမ့ၢ်ဘါထုကဖၣ် ပာ်သူၣ်ပာ်သးကနး, ပှၤဘါယွၤမ့ၢ်ကိးကအၤမ့ၣ်ဖးဒိၣ်ဖးဒိၣ်, နကကိးဘၣ်အၤမ့ၣ်တဘျီန့ၣ် ကစၢ်ခရံာ်ဘၣ်ဟဲတူၢ်သးလၢသ့ၣ်ဖျၢၣ်ထူၣ်စုညါအလိၤဒီးတဲဒၣ်, အံၤအမူပြီးပြီ, သင်တို့အတွက် ငါအားလုံးလုပ်ပြီးပြီ, အၤမ့ၣ်ထူရုံနဲ့ကို ပြည့်စုံတယ်. တနီၤနီၤပှၤဘါယွၤမၤအၤမ့ၣ်ဒီးတချုး, တနၢ်ဟူဒီး တနၢ်ဟူထွဲအၤမ့ၣ်ပူၤ. ယသ့ၣ်နီၣ်ယသကိးတဂၤ လဲၤဘါယွၤမံဘၣ်သး, မံဘၣ်သးဘျီတဲဒၣ် အသကိးတဂၤန့ၣ် စံၣ်တဲၤတဲလီၤ အါယၤပၢ်ယၤ, တဲယသး စံၣ်တဲၤတဲလီၤတၢ်မံဝံၤန့ၣ် ယသကိးတဂၤကသးဆီၣ်ထွဲ တၢ်နမံဘၣ်သး နကနၢ်ဟူတၢ်မနုၤလဲၣ်. တၢ်လၢနမံဘၣ်နသးအဆံးန့ၣ်တဂ့ၤ နီတဂၤ နကွဲးနီၣ်စၢ် notebook, နမံဘၣ်နသး နလံာ်တခါန့ၣ် နကစၢ်တၢ်အိၣ်နဖးတဘၣ်. တဘၣ်သ့တဲလၢပှၤဂၤကဖးနၤ နကစၢ်တၢ်အိၣ်နဖးလီၤနသးတဘၣ်. အဃိသတးန့ၣ် အဝဲဒၣ်မံဘၣ်သးဘျီန့ၣ် အသကိးတဂၤစံၣ်တဲၤတဲလီၤ ဝံၤက့ၤလီၤ အဝဲဟဲက့ၤပိာ်က့ၤ, ဟဲက့ၤပိာ်ခီတဲ နဟဲက့ၤမၤမလဲၣ်. တဲဒီးသုဟဲက့ၤလီၤ ဖဲဟဲက့ၤလီၤ ဟါ ဝဲတဲဝဲနသးအံၤဒၣ်လၢတၢ်စံၣ်တဲၤတဲလီၤ. ဆိနကွၢ် တုၤနမံဘၣ်သးအဆံးန့ၣ်တဂ့ၤနီတဂၤ, အဃိသတးနဲနမံအဆံးန့ၣ်တဂ့ၤအသိးန့ၣ် ခရံာ်စ့ၢ်ကီး မံလၢနဃိတဖျ့ဘၣ်. အပျဲၢ်အဘီၣ်သ့ၣ်တဖၣ် ဒီးချံတဘ့ၣ်ဃီ မၤတ fellowship ဒီးကစၢ်ခရံာ်န့ၣ်, တနံၤအံၤမ့ၢ်ပ fellowship ဒီးကစၢ်ခရံာ် ချုးကစီဒီဧါ. သမ္မတ George Bush တဲဒၣ် တနံၤယပၢၢ်လီၤလၢလီၢ်မံခိၣ် ယမ့ၢ်တဘါထုကဖၣ်ဘၣ်တနၣ်ရံၣ်ဒီးဖးဘၣ်လံာ်စီဆှံတနၣ်ရံၣ်န့ၣ် ယတၢ်အိၣ်မူဒီတနံၤယမၤအဆ့ၣ်တပျ့ၤနီတခါဧိၤ. တနံၤညါအံၤဝဲပှၤအဆ့ၣ်ပျ့ၤလိၤလိၤ နီၢ်မတရ့ဒီးကစၢ်ခရံာ်ယံာ်လံန့ၣ်, ဆိတနံၤညါန့ၣ် လၢကစၢ်ခရံာ်အဂီၢ်တၢ်ဆၢကတီၢ်သံသး quiet time အိၣ်ဖဲလဲၣ်. တၢ်ကတိၤပစံးဝဲဒၣ် more prayer, more power. ဘၣ်ဆၣ်တနံၤညါအံၤမ့ၢ်ပတဘါထုကဖၣ်အါထီၣ်အိၣ်ဖဲလဲၣ် ဆၢကတီၢ်လၢကစၢ်ယွၤအဂီၢ်လီၤလီၤဆီဆီ လၢနမ့ၢ်ပှၤနစၤရံဖိလၢယွၤကတိၤတၢ်ဒီးနၤ အိၣ်ဖဲလဲၣ်တဆံးလဲၣ်. ပှၤတနီၤနီၤပာ်သူၣ်ပာ်သး ဆံးက့နၣ်ရံၣ်တုၤတနၣ်ရံၣ် လၢန့ၣ်အကူ န့ၣ်အကူဖိန့ၣ် အဝဲသ့ၣ်ဟံးန့ၢ်တၢ်ဆၢကတီၢ်, ပဝဲသ့ၣ်တဖၣ်ဂီၤခီ ပပၢၢ်လီၤဒ်လဲၣ်လၢကစၢ်ယွၤအဂီၢ် quiet time မ့ၢ်တၢ်တခါလၢအရ့ဒိၣ်ဒိၣ်မး လၢတနံၤညါအံၤန့ၣ်လီၤ. အဃိန့ၣ် ပကထံၣ်ဘၣ်ကစၢ်ယွၤခရံာ်ပှ့ၤက့ၤပှၤခီဖျိလၢ ကစၢ်ယွၤပှ့ၤက့ၤပှၤခီဖျိလၢခရံာ်ဒီးဒုးလၢဒုးပှဲၤပှၤ အမ့ၢ်ပကိးဝဲဒၣ်သ့န့ၣ် မ်ပကကိးအီၤဒိၣ်ဒိၣ်လၢတၢ်သးစၢၢ်ဆၢပူၤ အဂ့ၢ်ဒ်လဲၣ်. လံာ်စီဆှံတဲဝဲဒၣ်ဒ်လဲၣ်. တဲဝဲဒၣ်ဒ်လဲၣ်, လၢယွၤအလၤကပီၤအဂီၢ် ပဝဲဒၣ်အဃိလီၤ. ပှၤလၢအမၤအိၣ်စံာ်အိၣ်ကျၢၤပှၤသုလၢခရံာ်အပူၤ, ဖှူပှၤလၢအမ့ၢ်ယွၤ လၢအစဲဃာ်ပနီၣ်ပှၤဒီးဟ့ၣ်လီၤသးတၢ်ဟ့ၣ်ကဝီၤ လၢယသးကံၢ်ပူၤလီၤ. ပမ့ၢ်ကွၢ်လၢပယီၤကျိာ်တဲဒၣ်လဲၣ်, ကစၢ်ခရံာ်အဝဲဒၣ်ပှ့ၤက့ၤပှၤဒီး စယၤသးထါတၢ်. တနံၤညါအံၤ ပထံၣ်ဝဲဒၣ် တၢ်ကတိၤလၢအမ့ၢ်ဒၣ် warranty, guarantee, မ့ၢ်တၢ်ကတိၤအါတက့ၢ် ပမ့ၢ်ပှ့ၤဟံၣ်န့ၣ် ပမၤဝဲဒၣ် တၢ်န့ၣ် အိမ်အာမခံ ဟံၣ်တဖျၢၣ်အံၤ တၢ်မံကဲထီၣ်သးတမံၤမံၤ, ပှၤလၢအဟံးအာမခံ ဟဲဘှီနၤခဲလၢာ်ခဲဆ့ ကားအာမခံ. တနံၤညါအံၤ တၢ်အဂၤအာမခံအိၣ်ခဲလၢာ်လီၤ. သးသမူအာမခံ မတၤမၤတၢ်အာမခံနၤဘၣ်. ထဲကစၢ်ခရံာ်တဂၤလီၤ. အဃိတနံၤညါအံၤ ကျဲအိၣ်ဒၣ်တဘိ လၢတၢ်အုၣ်က့ၤခီၣ်က့ၤန့ၣ် ကျဲအဂၤတအိၣ်နီတဘိဘၣ်. အဃိသတးပသး no other names but the name of Jesus. ကစၢ်ခရံာ်စ့ၢ်ကီးတဲဒၣ် ယိၤဟၣ်အဆၢဒိၣ် 14 အဆၢဖိ 6 န့ၣ် တဲဒၣ်တၢ်ဂ့ၢ်တခါလီၤ. ယဲဒၣ်ယမ့ၢ်ကျဲ, မ့တမ့ၢ်ယၤဘၣ်ဒီး သုတုၤလၢပၢ်အိၣ်တသ့နီတဂၤဘၣ်. တနံၤညါအံၤ တၢ်အဂၤတအိၣ်နီတခါဘၣ်, အိၣ်ဒၣ်ကျဲတဘိ လၢအမ့ၢ်ဒၣ်ကစၢ်ခရံာ်န့ၣ်လီၤ. အဃိပကထံၣ်ဘၣ်အဝဲဒၣ် တ့လီၤပှၤ ပှ့ၤက့ၤပှၤ, စယၤသးဃာ်ပှၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပဘၣ်ဆိၣ်ဂ့ၤန့ၣ် ဒ်ပှၤလၢပျၢၤ နစၤရံသ့ၣ်တဖၣ်လၢပျၢၤ လၢမၤတၢ်လၢသးစီဆှံ, ဘၣ်ဆၣ်တနံၤအံၤ ပဝဲသ့ၣ်တဖၣ် ယွၤပှ့ၤက့ၤပှၤတကးဒံးဘၣ် စယၤသးဃာ်ပှၤ တချုးအက့ၤထီၣ်န့ၣ် ယိၤဟၣ်အဆၢဒိၣ် 17 ဆၢဖိ 11 တဲလဲၣ်, ပၢ်ကစၢ်ဧၢ, တယံာ်ဘၣ် ယဲယကဘၣ်က့ၤဆူမူခိၣ်လီၤ. အဃိသတး သးတမံၤလၢအိၣ်လၢနပူၤ လၢအအိၣ်လၢယပူၤန့ၣ် မ်အိၣ်စ့ၢ်ကီးလၢပှၤဟီၣ်ခိၣ်ဖိသ့ၣ်တဖၣ်အပူၤ ဒ်သိးပကမ့ၢ်တၢ်တမံၤဃီန့ၣ်တက့ၢ်. ကစၢ်ခရံာ်ဟ့ၣ်ပှၤတၢ်ခွဲးတၢ်ယာ်လၢလၢပှဲၤပှဲၤထဲသိး တၢ်တမံၤဃီဃုာ်ဒီးအီၤ. အဃိန့ၣ်တနံၤညါအံၤ ပမ့ၢ်ပှၤနစၤရံ လၢဘၣ်ဆိၣ်ဂ့ၤလၢခရံာ်အနီၢ်ကစၢ်ဒၣ်ဝဲ ပှ့ၤက့ၤပှၤဒီးပာ်တ့ၢ်သးစီဆှံလၢကသိၣ်လိပှၤ လၢပကကဲထီၣ်နစၤရံလၢကစၢ်ယွၤအဂီၢ်န့ၣ်လီၤ. ပှၤနစၤရံဖိဒ်စီၤၡံၣ်စိၣ်, အဝဲပၢဘၣ်တၢ်အနံၣ် 20 လီၤ. ဘၣ်ဆၣ်တနံၤအံၤပှၤနစၤရံလၢနၤဒီးယၤအခ့န့ၣ် ကစၢ်ကလုၢ်ကထါစံးပှၤ မးသဲ 28 အဆၢဖိ 20, ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်န့ၣ်လီၤ. တၢ်အစိၤကကတၢၢ်ခဲလၢာ်ပတသ့ၣ်ညါဘၣ်. ဘၣ်ဆၣ်တနံၤအံၤကစၢ်ယွၤတဲဝဲဒၣ် အိၣ်ဒီးပှၤ, တမ့ၢ်ကအိၣ်နီၢ်စၢ်ဘၣ်, ကွၢ်ကွၢ်, ယအိၣ်ဒီးသု ကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်န့ၣ်လီၤ. စီၤယိၤနါ ပီၢ်ယၢ်လီၤက့ၤအသး, ဒီးအဝဲဒၣ်မၤက့ၤတၢ်, ပှၤဂီၢ်မုၢ်ဆီတလဲဝဲဒၣ်ဒီတဝ့ၢ်လီၤ. တနံၤညါအံၤ ကစၢ်ယွၤဒုးကဲပှၤလၢပှၤအုၣ်အသး, လဲၤလၢဟီၣ်ခိၣ်ဒီတဘ့ၣ် တမ့ၢ်ပှၤတဝ့ၢ်ဘၣ်နီၤ. လဲၤလၢဟီၣ်ခိၣ်ဒီတဘ့ၣ်, အဃိပကဘၣ်လဲၤဒ်လၢဟီၣ်ခိၣ်ဒီတဘ့ၣ်ဒံး. အဂ့ၢ်ဒ်လဲၣ် ဟီၣ်ခိၣ်ဒီတဘ့ၣ်မ့ၢ်နၢ်ဟူတၢ်သးခုကစီၣ်မး, ဟီၣ်ခိၣ်ကတၢၢ်မး, ယနာ်က့ COVID အဃိ ခဲကတယံာ်လၢၤဘၣ်. တယံာ်လၢၤတၢ်သုထီၣ်သုစုသၢဘိန့ၣ် နကွၢ်ခီအစှၤကတၢၢ် 3 လါသၢ, ဒီးစီၤမိၤၡ့ 3 လါဒီးထူၣ်ဖျဲးထီၣ်လီၤ. အဃိတနံၤအံၤဝဲပထီၣ်ပစုသၢဘိသၢဘိဝံၤဒီး ကစၢ်ယွၤကမၤတၢ်လီၤ. ပကဘၣ်လဲၤဒံး, ဟ့ၣ်ခီဟ့ၣ်နီၤဒံးကစၢ်ယွၤအကလုၢ်ကထါလၢပၢနုာ်ဃာ်ဝဲဒၣ်လၢပပူၤ, လၢပှၤအါဂၤကနၢ်ဟူဘၣ်ဒ်ကစၢ်အကလုၢ်အံၤ တမ့ၢ်ပတဲဘၣ်, ယွၤအကလုၢ်ကထါ သုကဘၣ်လဲၤလၢဟီၣ်ခိၣ်ဒီဘ့ၣ်ဒီးပာ်ဖျါထီၣ် ကစၢ်ယွၤအတၢ်အုၣ်က့ၤခီၣ်က့ၤလၢပှၤကိးကလုာ်ဒဲး, ပကဘၣ်ကၠီဒံးပသးကျီၢ်အဂၤခဲလၢာ်ဒံး. အဂ့ၢ်ဒ်လဲၣ်, ပှၤကိးကလုာ်ဒဲးလိၣ်ဘၣ်ခရံာ်လီၤ. အဃိသတးဖဲ ကစၢ်ခရံာ်အိၣ်ဖျဲၣ်န့ၣ် တၢ်သးခုဖးဒိၣ်အကစီၣ်, တနံၤအံၤတၢ်သးခုဒိၣ်နီတခါလၢ နကွၢ်နကပၤဒီး အခြေအနေ တဂ့ၤ, နကွၢ်ဒီးလၢဝ့ၢ်ပူၤမၤက့ၤတခွါမုၢ်စဲးဖိတဲဝဲ ဝဲပဟံၣ်ဖိတဘူၣ်လၢမၤဒိၣ်နီတဘ့ၣ်လၢ တဲတဝါခးကျိပိာ်ဖးလၢာ်လံ, မၤလီၤပူၤလၢာ်လံ, ဟးအိၣ်လၢခိ, အဃိတနံၤညါအံၤန့ၣ် ပဝဲသ့ၣ်တဖၣ် တၢ်ဘံၣ်တၢ်ဘၢတအိၣ်နီတခါလၢၤဘၣ်. တနံၤညါအံၤတၢ်သန့ၤလီၤအိၣ်ဒံးဒၣ်ကစၢ်ယွၤ ယံးရမံယၤ 17 ဆၢဖိ 7 တုၤလၢ 8 န့ၣ်ဒီး ပှၤလၢအသန့ၤသးလၢယွၤ, လၢတၢ်သန့ၤလီၤမ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. မၤသးဒ်သ့ၣ်သူၣ်လီၤသးလၢထံနံၤလၢအဂံၢ်အဂံၢ်, တနံၤညါအံၤနဂံၢ်စဲၤသးလၢပျဲၢ်, ပှၤလၢအသန့ၤသးလၢယွၤ လီၤဂာ်ဒီးသ့ၣ်လၢအဂံၢ်စဲၤလီၤသးလၢထံနံၤ, အလၢ်သံကစဲး, သ့ၣ်လၢအလၢ်သံကစဲး ဖီဒီး oxygen ဂ့ၤမး. တနံၤညါအံၤနအိၣ်မူ တၢ်မနုၤကဲဘျုးတခါခါလၢကစၢ်ယွၤအဂီၢ်လံလဲၣ်. တကးဒံးဘၣ်နံၣ်လၢတၢ်တဟဲစူၢ်ဘၣ်န့ၣ် အသးတလီၤတူာ်ဘၣ်. တၢ်လၢတၢ်သးတနံၤအံၤကစၢ်ယွၤသးလီန့ၣ် ကလၤတံ အဆၢဒိၣ် 5 ဆၢဖိ 22 သးတၢ်သးသ့ၣ်တဖၣ်န့ၣ်လီၤ. အဃိတနံၤညါအံၤန့ၣ် နစၤရံ လၢစိၤဆၢကတီၢ်လၢလံာ်စီဆှံလီၢ်လံၤပူၤထဲန့ၣ် နစၤရံလၢမ့ၢ်နၤဒီးယၤလၢကစၢ်ယွၤဃုထၢပှၤ လၢပှ့ၤက့ၤပှၤ ပာ်တ့ၢ်သးတ့ၢ်ပှၤစယၤ, ဒီးပဝဲသ့ၣ်တဖၣ် ပမ့ၢ်ပှၤလၢဘၣ်လဲၤဟီၣ်ခိၣ်ဒီတဘ့ၣ်ဒီးဟ့ၣ်ခီဟ့ၣ်နီၤဒံးကစၢ်ယွၤကလုၢ်ကထါအံၤ, စီၤယိၤနါပီၢ်ယၢ်လီၤအသး, ဒီးကစၢ်ယွၤမၤတၢ်လီၤ. တနံၤညါအံၤပဝဲသ့ၣ်တဖၣ်ကွၢ် မးသဲအဆၢဒိၣ် 10 အဆၢဖိ 9 န့ၣ်, နမ့ၢ်အၢၣ်လီၤကစၢ်ယ့ၣ်ၡူးခရံာ်လၢနထးခိၣ်, ဒီးနမ့ၢ်နာ်လၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံလၢနသးဒီး, နတုၤလၢတၢ်အုၣ်က့ၤခီၣ်က့ၤလံ. တနံၤညါအံၤ တၢ်အုၣ်က့ၤခီၣ်က့ၤအကျဲအိၣ်ဒၣ်တဘိ လၢနအၢၣ်လီၤခရံာ်ဝံၤလံ. နနာ်လၢကစၢ်ယွၤအဖိခွါလၢဂဲၤဆၢထၢၣ်လၢတၢ်သံဝံၤလံမးဒီး, တနံၤညါအံၤတၢ်အဒိၣ်န့ၣ် ကစၢ်ယွၤဟ့ၣ်နၤတၢ်လၤတကပီၤအိၣ်ဒံးဧါ. လီၣ်ဖျါအဆၢဒိၣ် 3 အဆၢဖိ 21 ဒီး ယကမၤကတၢၢ်က့ၤန့ၣ်လီၤ. လံာ်တၢ်လီၣ်ဖျါအဆၢဒိၣ် 3 အဆၢဖိ 21 န့ၣ် စံးဝဲဒၣ်ဒ်လဲၣ်. ဒီးပှၤလၢအမၤနၢၤတၢ်န့ၣ် ယကဒုးဆ့ၣ်နီၤအီၤလၢယၤ, ယကဒုးဆ့ၣ်နီၤဒီးယၤလၢယလီၢ်ပစိာ်အဖီခိၣ်. ကစၢ်ခရံာ်အလီၢ်ပစိာ်အဖီခိၣ်, ကစၢ်ခရံာ်အလီၢ်ပစိာ်အဖီခိၣ်, ဒီးယမၤနၢၤတၢ်ဒီးယဆ့ၣ်နီၤဒီးယပၢ်အလီၢ်ပစိာ်အဖီခိၣ်အသိးန့ၣ်လီၤ. တနံၤညါအံၤ ပှၤလၢအမ့ၢ်ကစၢ်ယွၤအဖိန့ၣ် မၤနၢၤတၢ်ခီဖျိလၢတၢ်နာ် 1 ယိၤဟၣ်အဆၢဒိၣ် 5 အဆၢဖိ 3, ကစၢ်ခရံာ်စံးဝဲဒၣ် ပာ်သုသးခူတလဲၣ်တက့ၢ်. ယမၤနၢၤလံဟီၣ်ခိၣ်လံ. 1 ယိၤဟၣ်အဆၢဒိၣ် 5 ပကထံၣ်ဘၣ်စ့ၢ်ကီးဝဲဒၣ်တဲလၢ ပကထံၣ်ဘၣ်တဲဒ်လဲၣ်, ပှၤလၢအမၤန့ၢ်ယွၤအဖိသ့ၣ်တဖၣ်န့ၣ် အိၣ်ဒီးတၢ်မူလံ. အဃိတနံၤအံၤ တၢ်ဆိၣ်ဂ့ၤဖးဒိၣ်လၢပှၤနစၤရံ လၢကစၢ်ယွၤဃုထၢပှၤလၢခ့ခါဆၢကတီၢ်ခဲအံၤ တၢ်န့ၢ်သါလၢကစၢ်ယွၤဟ့ၣ်ပှၤန့ၣ် ပကဆ့ၣ်နီၤဘၣ်ဒီးကစၢ်ခရံာ်လၢလီၢ်ပစိာ်အဖီခိၣ် ဃုာ်ဒီးကစၢ်ယွၤလၢယွၤအစုထွဲတခီန့ၣ်လီၤ. အဃိတဟါညါအံၤပမၤလိတၢ်ဂ့ၢ် နစၤရံ မ့ၢ်ယွၤအပှၤစီဆှံ လၢကစၢ်ယွၤအလၤကပီၤ လၢကစၢ်ယွၤကအုၣ်က့ၤခီၣ်က့ၤအပှၤဂီၢ်မုၢ်, ဘၣ်ဆၣ်အါတက့ၢ်ပလီၢ်က့ၤလၢနစၤရံ, နစၤရံပလီၢ်သ့, ဘၣ်ဆၣ်ပှၤနစၤရံဖိအဂီၢ်စ့ၢ်ကီး ခရံာ်ဟဲဒီးတူၢ်တၢ်အဃိ ခံဆၢကတီၢ်ပှၤလဲၤအအါကတၢၢ်န့ၣ် မ့ၢ်ဝ့ၢ်နစၤရံ လၢကစၢ်ခရံာ်ဒိၣ်ထီၣ်အဝ့ၢ်လီၤ. ကစၢ်ခရံာ်မ့ၢ်ပှၤတဂၤလၢဒုးလၢဒုးပှဲၤတၢ်, တၢ်လၢထူၣ်စုညါတဘျီခါပှၤပျံၤဒိၣ်မး, ဘၣ်ဆၣ်တုၤပှၤနစၤရံဖိယ့ၣ်ၡူးထီၣ်လၢအလိၤန့ၣ်, တနံၤညါအံၤ ဖဲပကွၢ်ထူၣ်စုညါတဘျီအံၤတဘျီန့ၣ်, မ့ၢ်တၢ်ကတိၤတခါလၢ Look at the mark, ကွၢ်ထူၣ်စုညါတၢ်ပနီၣ်တက့ၢ်. that mark I love you, မ့ၢ်တၢ်ပနီၣ်လၢယအဲၣ်နၤ ဒီးယညိကွံာ်သးအဃိ, တနံၤညါအံၤထူၣ်စုညါလၢမ့ၢ်တၢ်သံသပှီၤဒၣ်လဲာ်, ကဲထီၣ်က့ၤတၢ်အုၣ်က့ၤခီၣ်က့ၤ လၢပှၤကိးဂၤဒဲးအဂီၢ် မ့ၢ်လၢ နမ့ၢ်ပှၤနစၤရ့းဖိဒၣ်လဲာ်, လၢပှၤနစၤရ့းဖိအဂီၢ် ခရံာ်မၤလၢပှဲၤန့ၢ်တၢ်တၢ်ခဲလၢာ်လံန့ၣ်လီၤ. အဃိတနံၤအံၤ ပကပာ်သူၣ်ပာ်သး ဆၢကတီၢ်အပှၤနစၤရ့း လၢယွၤပာ်လီၤနာ်က့န့ၣ်, မ်ပဝဲသ့ၣ်တဖၣ် ဒ်ကစၢ်ယွၤအလၤကပီၤကအိၣ်ဖျါထီၣ်အီၤန့ၣ်, ပကမ့ၢ်ပှၤသ့ၣ်တဖၣ် လၢပာ်သူၣ်ပာ်သး လၢတၢ်ဟူးတၢ်ဂဲၤ လၢပတၢ်စံးတၢ်ကတိၤ, ဒ်သိးလံာ် 1 တံၤမသ့း အဆၢဒိၣ် 4 ဆၢဖိ 16 န့ၣ်တဲလဲၣ်, နဲဒၣ်အံၤ ပလီၢ်နသးလၢနကစၢ်နဂ့ၢ်အဆိကတၢၢ်, နဂ့ၢ်အရ့ဒိၣ်ဒီး, ဝံၤတဲတၢ်ကတိၤလၢနတဲအီၤသ့ၣ်တဖၣ်ပလီၢ်, မူလၢအပူၤ, နမ့ၢ်မူလၢအပူၤဒီး ပှၤအါဂၤကမုာ်လၤတၢ်လၢနၤဒိၣ်ဒိၣ်မုၢ်မုၢ်န့ၣ်လီၤ. အဃိန့ၣ် တနံၤညါအံၤ နစၤရ့းလၢခရံာ်ပာ်လီၤအီၤအံၤန့ၣ် မ့ၢ်ဒၣ်နၤဒီးယၤ လၢကဆီတလဲက့ၤ တၢ်အၢဆူတၢ်ထူၣ်ဖျဲး, ဒီးပကယူၢ်ထီၣ်ထီသကိးကစၢ်ယွၤအမံၤ ခီဖျိလၢအဃုထၢပှၤဒ်ပမ့ၢ်ပှၤနစၤရ့းလၢယွၤအဂီၢ်ကိးဂၤဒဲးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဒုးလၢထီၣ်ပှဲၤထီၣ်အကလုၢ်ကထါလၢပပူၤကိးဂၤဒဲး, လၢပကမ့ၢ်နစၤရ့းလၢယွၤအလၤကပီၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ်မးလၢတၢ်ဟဲခီဟ့ၣ်နီၤပှၤလၢကစၢ်ယွၤကလုၢ်ကထါအဃိန့ၣ်လီၤ. ခဲအံၤပကလဲၤလၢတၢ်ထၢဖှိၣ် ဖဲန့ၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ် လၢပပုၢ်ဒ့ခွါဒိၣ်န့ၢ်ထူန့ၣ်လီၤ. အဆိကတၢၢ် ပကလုၢ်ထီၣ်ပတြၢၤမၤဘူၣ် ပၢ်သးဘိစီဆှံကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. မ့ၢ်လၢနဘျုးနဖှိၣ်နတၢ်ဆိၣ်ဂ့ၤအဃိသတးန့ၣ်ဒီး နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်နၤ လၢဟါဒီးဆၢကတီၢ်နၣ်ရံၣ်ခဲအံၤအဃိဒီးတၢ်ဘျုးဒိၣ်မးန့ၣ်လီၤ. ပဟဲထီၣ်လၢကစၢ်ခီၣ်ထံးမဲာ်ညါ ပတဟဲကလီဘၣ်, ပဟဲစိာ်တၢ်မၤဘူၣ်လၢပကဟ့ၣ်ဆၢက့ၤကစၢ် လၢပတၢ်ဘၣ်ဘျုးသ့ၣ်တဖၣ်အဖီခိၣ်န့ၣ်လီၤ. နကဆိၣ်ဂ့ၤဒီးနကသ့ဝါမၤကဆှီဒီးနကသူၣ်လၢ်ဘၣ်အီၤလၢဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဆူဖိလၢဟ့ၣ်တၢ်ကိးခီဒဲး, ဘၣ်ဘျုးဘၣ်ဆိၣ်ဂ့ၤ အါဒိၣ်န့ၢ်ဒ်အံၤ ဒီးတၢ်မူခါဆူညါကဟ့ၣ်ဒီးမၤလၤကပီၤဘၣ်ဒ်ကစၢ် ဆၣ်တဖၣ်ဆၣ်ကသ့အီၤန့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ဆူတၢ်ဖံးတၢ်မၤတမံၤဒီးကိးမံၤဒဲးစ့ၢ်ကီးန့ၣ်ဒီး ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်တၢ်ဖံးတၢ်မၤမ့ၢ်တဒ်သိးဘၣ်ဆၣ်န့ၣ် တၢ်ဆိၣ်ဂ့ၤတမံၤဃီ ကလီၤဘၣ်လၢအဝဲသ့ၣ်တဖၣ်တဂၤဘၣ်တဂၤအလိၤကသ့အီၤန့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပှၤအီၣ်တကူအီတလၢ ပှၤအိၣ်လၢကျဲကပီၤကျဲအီၤ ပှၤလၢဘၣ်ကွၢ်ဆၢၣ်မဲာ်တၢ် ဘၣ်မိၣ်ဘၣ်မးသ့ၣ်တဖၣ် မ့ၢ်တၢ်ကီတၢ်ခဲအကလုာ်ကလုာ်မံၤမံၤစ့ၢ်ကီးန့ၣ်ဒီး ပအၢၣ်လၢကစၢ်ခီၣ်ထံးမဲာ်ညါ ကစၢ်ကဆိၣ်ဂ့ၤဒီးမၤစၢၤက့ၤအဝဲသ့ၣ်တဖၣ်တၢ်မူခါဆူညါတၢ်လဲၤပူၤစ့ၢ်ကီးန့ၣ်တက့ၢ်. ပာ်လီၤက့ၤတၢ်ခဲလၢာ်လၢကစၢ်စုပူၤဒီးပလုၢ်ထီၣ်က့ၤပတြၢၤမၤဘူၣ်ဖိအံၤန့ၣ်လီၤ. လၢခရံာ်ကစၢ်မံၤအဃိပဃ့နၤလီၤ. တၢ်ဒိးပၢ်စီဆှံကစၢ်လၢမူခိၣ်ဧၢ, အၤမ့ၣ်. ပတၢ်အိၣ်မူလၢဟီၣ်ခိၣ်အံၤ, ပဘၣ်ကွၢ်ဆၢၣ်မဲာ်ဝဲတၢ်အိၣ်အါမံၤ, တဘျီပသးလီၤဘှံး လၢမဲာ်ထံမဲာ်နိ, တဘျီလၢတၢ်နံၤကမှံ ပတၢ်မုၢ်လၢ်ကမ့ၢ်မတၤ, ပကဃုဒ်သိးဒီးပကထံၣ်အီၤ, တၢ်က လၢကမ့ၢ်ဒၣ် တဲပခရံာ်ကစၢ် ဟ့ၣ်ပှၤပတၢ်ထူၣ်ဖျဲး, ဟ့ၣ်ပှၤတၢ်မူထူယိာ်, ဟ့ၣ်ပှၤတၢ်မုၢ်လၢ်လၢပဂီၢ်, ပတၢ်သန့ၤကမ့ၢ်ယ့ၣ်ၡူး, တၢ်သးခုဟဲလၢအီၤ, ပစံးဘျုးယွၤ လၢဟ့ၣ်ဝဲပှၤဖိခွါထဲတဂၤ, ပတၢ်ထူၣ်ဖျဲး ပတၢ်သန့ၤ မ့ၢ်ထဲဒၣ်ခရံာ်ပၢ်ယွၤ. ပတၢ်အိၣ်မူလၢဟီၣ်ခိၣ်အံၤ, ပဘၣ်ကွၢ်ဆၢၣ်မဲာ်ဝဲတၢ်အိၣ်အါမံၤ, တဘျီပသးလီၤဘှံး လၢမဲာ်ထံမဲာ်နိ, တဘျီလၢတၢ်နံၤကမှံၤ ပတၢ်မုၢ်လၢ်ကမ့ၢ်မတၤ, ဃဲၤပဃုဒ်သိးဒီးပကထံၣ်အီၤ, တၢ်ခဲလၢာ်ကမ့ၢ်ဒၣ် ထဲပခရံာ်ကစၢ် ဟ့ၣ်ပှၤပတၢ်ထူၣ်ဖျဲး, ဟ့ၣ်ပှၤတၢ်မူထူယိာ်, ဟ့ၣ်ပှၤတၢ်မုၢ်လၢ်လၢပဂီၢ်, ပတၢ်သန့ၤကမ့ၢ်ယ့ၣ်ၡူး, တၢ်သးခုဟဲလၢအီၤ, ပစံးဘျုးယွၤ လၢဟ့ၣ်ဝဲပှၤဖိခွါထဲတဂၤ, ပတၢ်ထူၣ်ဖျဲး ပတၢ်သန့ၤ မ့ၢ်ထဲဒၣ်ခရံာ်ပၢ်ယွၤ, ဟ့ၣ်ပှၤတၢ်မူထူယိာ်, ဟ့ၣ်ပှၤတၢ်မုၢ်လၢ်လၢပဂီၢ်, ပတၢ်သန့ၤကမ့ၢ်ယ့ၣ်ၡူး, တၢ်သးခုဟဲလၢအီၤ, ပစံးဘျုးယွၤ လၢဟ့ၣ်ဝဲပှၤဖိခွါထဲတဂၤ, ပတၢ်ထူၣ်ဖျဲး ပတၢ်သန့ၤ မ့ၢ်ထဲဒၣ်ခရံာ်ပၢ်ယွၤ. ပစံးဘျုးဘၣ်က့ၤ ပပုၢ်ဒ့ခွါ ဒီးပှၤလၢဒ့သကိးတၢ်တဂၤ ဒီးကိးဒံနီၢ်ဂၤဒဲးန့ၣ်လီၤ. တဟါညါအံၤ ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မးလီၤ. ဒီးပှၤလၢပတၢ်ဘူၣ်တၢ်ဘါ ဒီးအဒိၣ်ကတၢၢ်ပစံးဘျုးဘၣ်စ့ၢ်ကီး တဟါညါအံၤ ပှၤလၢမၤသကိးတၢ် ပသရၣ်ဒိလၢဟံၣ်ခီအံၤဒီး ပှၤလၢစးကလုၢ်ကထါ ခဲကတၢ်ထုကဖၣ်လၢပှဲၤလၢပတၢ်ဒိးယိၤသးစ့ၢ်ကီး စံးဘျုးဆိဘၣ်ဝဲနီၢ်ကစၢ်ဒၣ်ဝဲ, ဒ်န့ၣ်အသိးတဟါညါပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲး လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ တၢ်ဒ့တၢ်အူမ့ၢ်ဂ့ၤ ကိးဒံနီၢ်ဂၤဒဲး ပစံးဘျုးဘၣ်သုဝဲဒိၣ်မးန့ၣ်လီၤ. ဒိးဘၣ်ပစံးဘျုးဘၣ်က့ၤ ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် လၢတၢ်လီၢ်စီဆှံပူၤမ့ၢ်ဂ့ၤ, လၢ YouTube သ့ၣ်တဖၣ် လၢ Zoom သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးစ့ၢ်ကီး ပစံးဘျုးဘၣ်သုဝဲတဂၤဒီးကိးဒံနီၢ်ဂၤဒဲး, ပမ့ၢ်တအိၣ်ဘူးလီၤပသး ပမ့ၢ်တအိၣ်လၢတၢ်လီၢ်တတီၤဃီဘၣ်ဆၣ်သနာ်က့ ပအိၣ်လၢတၢ်သးတဖျၢၣ်ဃီအပူၤ, ဒီးပဘူၣ်သကိးဘါသကိးဘၣ်ယွၤလၢကစၢ်ယွၤကတဲာ်ကတီၤန့ၢ်ပှၤဒ်အံၤ, အဃိသတးန့ၣ်ဒီး ပစံးဘျုးဘၣ်သုဝဲတဂၤဒီးကိးဒံနီၢ်ဂၤဒဲး, မ်ယွၤတၢ်ဆိၣ်ဂ့ၤထူထီၣ် ကလီၤဘၣ်လၢသုလိၤတဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘိးဘၣ်သ့ၣ်ညါ ဒုး ခဲမုၢ်ဆ့ၣ်ဟါခီ သီ 40 တၢ်ဘူၣ်တၢ်ဘါန့ၣ် ပှၤပၢလီၢ်ဆ့ၣ်နီၤန့ၣ် ကမ့ၢ်ဝဲဒၣ်ပပုၢ်ဒ့မုၣ် အဲၣ်နၢ်ထူ, တၢ်ကစၢ်ကလုၢ်ကထါန့ၣ် ကမ့ၢ်ဝဲဒၣ်ပသရၣ်မုၣ်မူပှဲၤဝါ, ဒီးတၢ်ထုကဖၣ်လၢပှဲၤန့ၣ် ကမ့ၢ်ဝဲဒၣ်ပနီၢ်ပစီ လၢမ့ၢ်ဝဲဒၣ်ပနီၣ်ဂံၢ်နံၣ်ထူမိၢ်န့ၣ်လီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါ လၢခဲမုၢ်ဆ့ၣ်ဟါခီ, ဟါခီ 4 နၣ်ရံၣ်တခီ ဆၢကတီၢ်ပှၤလၢခံန့ၣ် ပှၤတၢ်ဆၢကတီၢ်ဒ်အံၤန့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤဒုး ပသရၣ်ဒိၣ်သ့ၣ်ညါလီၤ. အဃိသတးန့ၣ်ဒီးတဟါညါအံၤ ပတၢ်ထုကဖၣ်န့ၣ်ဒီး ပကဘါထုကဖၣ်သကိးလၢတၢ်သးတဖျၢၣ်ဃီ, အဆိကတၢၢ်န့ၣ် ပကသးဝံၣ်တၢ်ထုကဖၣ်သးဝံၣ်ထဲတဆၢ, မ့ၢ်ဝံၤဒီးပသရၣ်ဒိၣ်ကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကသးဝံၣ်ဒိကနၣ်စၢ်ဧၢ ဒီးပသရၣ်ဒိၣ်ခံဂၤလၢာ်က့ၤပှၤတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. နုာ်ထီၣ်လီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ် အဆၢကတီၢ် ပဃ့ဘါထုကဖၣ်သကိး. အိၣ်လၢမူခိၣ်ပပၢ်သးဘိယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလီၤပှီၢ်စိၤစိၤတဂၤ, ဒ်လၢမူခိၣ်အသိးဒီး မ်တၢ်မၤအသးလၢ ပထံတဘ့ၣ်ကီၢ်တဘ့ၣ်လၢဟီၣ်ခိၣ်ချၢတက့ၢ်. ပစံးဘျုးကစၢ်ယွၤဒိၣ်မးလီၤ. တနံၤညါအံၤဒ်မ့ၢ်ကစၢ်မုၢ်နံၤစီဆှံ, ဒီးလၢဂဲၤထီၣ်သၢတၢ်ဘါ, လၢဂီၤတၢ်ဘါ, ဒီးလၢမုၢ်ထူၣ်တၢ်ဘါ, ဒီးလၢဟါတၢ်ဘါ ဒ်အံၤအသိးန့ၣ်, နအိၣ်ဒီးပှၤနဆိၣ်ဂ့ၤပှၤ, ဒီးပနၢ်ဟူဘၣ်ကစၢ်ယွၤအကလုၢ်ကထါအတၢ်မ့ၢ်တၢ်တီသ့ၣ်တဖၣ်လၢ မၤဂၢၢ်မၤကျၢၤက့ၤပသးသမူအတၢ်စူၢ်တၢ်နာ်, ဖဲပတၢ်အိၣ်မူတၢ်လဲၤခီဖျိ အိၣ်မံၤမုၢ်ကလၢလၢန့ၣ်, တၢ်ခဲလၢာ်မ့ၢ်ဒၣ်ကစၢ်ယွၤ, အဃိဒီးပစံးဘျုးနၤလီၤ. ဒီးဒ်န့ၣ်အသိးလၢ သူၣ်ဘီၣ်သးစၢ်တၢ်ဘူၣ်တၢ်ဘါတဟါညါအံၤဒီး, ပသရၣ်ဒိၣ်ဟ့ၣ်ခီဟ့ၣ်နီၤပှၤ လၢ ဝ့ၢ်နစၤရ့း အဝ့ၢ်မ့ၢ်ဒၣ် ဝ့ၢ်လၢပှဲၤဒီးတၢ်အၢတၢ်သီလီၤ. သးက့ၤဒီးခီဖျိကစၢ်ခရံာ်ဟဲထီၣ်အဃိဒီး, ခဲအံၤန့ၣ် မ့ၢ်ဝ့ၢ်လၢအဘၣ်ဆိၣ်ဂ့ၤ, တဘျီဘျီပမ့ၢ်ဘါထုကဖၣ်လၢပှၤနီၢ်ကစၢ်ဒၣ်ယိၤၡူးခရံာ်မံၤ, အဝဲမ့ၢ်အဃိဒီးကစၢ်ဧၢ, ပအၢၣ်လီၤသးလၢနခီၣ်ထံးမဲာ်ညါ ပမ့ၢ်ဒၣ် ဒ်နစၤရ့းဝ့ၢ်အသိးလီၤ. ပဂံၢ်စၢ်ဘါစၢ်, ပအိၣ်ဒီးပတၢ်ဒဲးတူၢ်ဒဲးဘါ, ပအိၣ်ဒီးတၢ်ဂံၢ်စၢ်ဘါစၢ်လီၤ. ခီဖျိလၢယွၤအသးမုၢ်စီဆှံ ဆှၢလီၤန့ၢ်ပှၤ ကစၢ်ယ့ၣ်ၡူးခရံာ်ဒီးယွၤအသးမုၢ်စီဆှံမၤတၢ်လၢပူၤ, ကဲပမ့ၢ်ဝ့ၢ်စီဆှံတဖျၢၣ်ဘၣ်တၢ်အဲၣ်အသိးဒီး, ပဝဲဒၣ်လၢမ့ၢ်ပှၤနီၢ်ကစၢ်ဒၣ် ဖိအလံၤခူဖိဝဲၢ်ဖိကိးဂၤဒဲးကစၢ်ဧၢ, လၢပတၢ်အိၣ်မူအပူၤ, တၢ်အိၣ်မူတၢ်ကွၢ်ဆၢၣ်မဲာ်, လၢဘၣ်ဃးဒီးဟီၣ်ခိၣ်ဖိ, လၢဘၣ်ဃးဒီးဒူၣ်ဖိထၢဖိ, လၢအဘၣ်ဃးဒီးပဝဲဒၣ်တဂၤဘၣ်တဂၤန့ၣ်, မ်ကမ့ၢ်ဒၣ်ဝဲလၢပကမၤလၤကပီၤကစၢ်ယွၤ, ဒ်ယွၤအကလုၢ်ကထါတၢ်မ့ၢ်တၢ်တီလၢတဟါညါစံးဘၣ်ပှၤအသိးမ့ၢ်ပတၢ်ဃ့လီၤ. ပစံးဘျုးကစၢ်ယွၤဒိၣ်မးလီၤ. ဖဲအဘူၣ်အဘါဘၣ်ယွၤ လၢအဆၢကတီၢ်ဒၣ်ဝဲ, ဒီးတဟါညါဒ်မ့ၢ်သူၣ်ဘီၣ်သးစၢ်ဒီးပထံၣ်ဘၣ်လၢ သူၣ်ဘီၣ်သးစၢ်သ့ၣ်တဖၣ် သးဝံၣ်စံးထီၣ်ကစၢ်ယွၤလၢတၢ်ဒ့တၢ်အူ, တၢ်သူၣ်ဝံၣ်သးဆၢ, ဒီးပစံးဘျုးဘၣ်စ့ၢ်ကီး ပသရၣ်မုၣ်သ့ၣ်တဖၣ်, ဖိမုၣ်သ့ၣ်တဖၣ်ဒ့တၢ်အူတၢ်, ဒီးဖီၣ်စဲဖီကဟၣ် လၢပှၤဒိးန့ၢ်ပှၤတၢ်ဂီၤသ့ၣ်တဖၣ်, ကစၢ်ဧၢ, အဝဲမ့ၢ်ဒၣ်တၢ်မၤလၤကပီၤကစၢ်ယွၤ လၢပသးဒီဖျၢၣ်ညါလီၤ. ဒီးပဃ့ကသးဘၣ်ကစၢ်ယွၤ ပျၢ်ပတၢ်ဒဲးဘးတက့ၢ်. ဒီးပဖိပလံၤသူၣ်ဘီၣ်သးစၢ်အဂီၢ်န့ၣ် ပအဲၣ်ဒိးဘါထုကဖၣ်လီၤ. အဂ့ၢ်ဒ်အံၤ, ပှၤတစိၤလဲၤဒီးပှၤတစိၤကဟဲဝဲလီၤ. မုၢ်တနံၤန့ၣ် အဝဲသ့ၣ်ကဘၣ်ဟံးထီၣ် တၢ်အိၣ်ဖှိၣ်အမူဒါခိၣ်နၢ်တၢ်ဖံးတၢ်မၤလီၤ. ကဘၣ်မ့ၢ်ပှၤစီဆှံလၢကစၢ်ယွၤအပူၤလီၤ. ကမ့ၢ်ပှၤလၢအအၢၣ်လီၤသးလၢကစၢ်ယွၤအပူၤလီၤ. ကမ့ၢ်ပှၤလၢအနၢ်ပၢၢ်ယွၤတၢ်သိၣ်တၢ်သီဒီးတူၢ်လိာ်ဝဲသ့ၣ်တဖၣ်လီၤ. အဃိဒီးကစၢ်ဧၢ, ပလိၣ်ဘၣ်ယွၤအပှၤစီဆှံ လၢပှၤသူၣ်ဘီၣ်သးစၢ်ကိးဂၤဒဲး လၢအတၢ်အိၣ်မူပူၤကပာ်စီဆှံအသး, ဒီးကသုးဘူးသးဆူကစၢ်ယွၤ, ဒီးကစၢ်ယွၤကစူးကါအီၤ, ဒ်မ့ၢ်တၢ်ပီးတၢ်လီလၢ ကစၢ်ယွၤအဂီၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, လၢဒူၣ်ဖိထၢဖိအဂီၢ်မ့ၢ်သ့ကစၢ်ဧၢ, မ့ၢ်ပတၢ်ဃ့ကစၢ်ယွၤလီၤ. တၢ်ဧၢ, ဒ်န့ၣ်အသိးပသ့ၣ်နီၣ်ထီၣ်ဘၣ်က့ၤ သူၣ်ဘီၣ်သးစၢ်တနီၤ, တမ့ၢ်ခဲလၢာ်ဘၣ်. ပအိၣ်လၢတၢ်လဲၤကပာ်, တၢ်အိၣ်ယံာ်ဒီးယွၤအတၢ်လုၢ်ဟံၣ်, တၢ်အိၣ်ယံာ်ဒီးသူၣ်ဘီၣ်သးစၢ်တၢ်ဘူၣ်တၢ်ဘါသ့ၣ်တဖၣ်, အဝဲသ့ၣ်တထံၣ်ဒ်မ့ၢ်တၢ်ဘူၣ်တၢ်ဘါဘၣ်, ထံၣ်ဒၣ်ဒ်မ့ၢ်တၢ်ဖျါလၢခိအသိး, ကစၢ်ဧၢ, မိၢ်က့ၤအီၤလၢနသးမုၢ်စီဆှံတက့ၢ်. အဝဲသ့ၣ်တဟးဂီၤလၢတၢ်အိၣ်မူဒီးဒ် စီၤၡံၡိးအသိးတဂ့ၤ, ကစၢ်ယွၤဆိၣ်ဂ့ၤအီၤလီၤလိၢ်လၤလီၤ. ယွၤအသးမုၢ်စီဆှံဖှူအီၤလီၤလိၢ်လီၤလးလီၤ. ဘၣ်ဆၣ်ဒီးအဝဲသးပ့ၤနီၣ်ကစၢ်ယွၤတုၤလၢခံကတၢၢ်, ဘၣ်တုၤလၢတၢ်ဟးဂီၤအသိးဒီးပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်, သုတလီၤဂာ်ဒီးသူၣ်ဘီၣ်သးစၢ်လၢပနၢ်ဟူဆၢကတီၢ်တဂၤတဂ့ၤ, ကမ့ၢ်ဒီးသူၣ်ဘီၣ်သးစၢ်ဒ်ကစၢ်ခရံာ်အသိး, ဒီးမၤဃံမၤလၤက့ၤ ဝ့ၢ်နစၤရ့း လၢဘၣ်တၢ်သမၢအီၤ ဘၣ်တၢ်ကွၢ်တၢ်လီၤတဖျၢၣ်, ဒီးယွၤအလၤကပီၤဖျါထီၣ်ဝဲသ့ၣ်, ဆိၣ်ဂ့ၤက့ၤသူၣ်ဘီၣ်သးစၢ်ကိးဂၤဒဲးတက့ၢ်. တနီၤလၢတၢ်အိၣ်ယံာ်ဒီးကစၢ်ယွၤလၢတၢ်အိၣ်မူ, တနီၤနီၤလၢတၢ်အီၣ်တၢ်အီ, တနီၤနီၤတၢ်လူၤဘၣ်ဖဲသး, တနီၤလၢဟံၣ်ဃီအတၢ်ကီတၢ်ခဲ, ကစၢ်ဧၢ, ခဲလၢာ်မၤမုာ်ထီၣ်, ဒီးပကွဲမုာ်ကစၢ်ယွၤလၢကဆိၣ်ဂ့ၤကယာ်ထီၣ်က့ၤ သူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲး, မုၣ်ခွါသူၣ်ဘီၣ်သးစၢ်ကိးဂၤဒဲးလၢယွၤအစုပူၤ, ဒီးကစၢ်ယွၤကိးမုၢ်လၢတၢ်ဒီးကမၤလၤကပီၤဘၣ်ကစၢ်ယွၤ ဒ်တဟါညါအံၤပထံၣ်ဘၣ်လၢ ဖိလံၤသူၣ်ဘီၣ်သးစၢ်လၢတၢ်သူၣ်ဝံၣ်သးဆၢ လၢတၢ်ဒ့တၢ်အူ ကိးဒဲးသ့ၣ်မ့ၢ်ပတၢ်ဃ့နၤလီၤ. ဒ်သိးကစၢ်ဧၢ, ပသ့ၣ်နီၣ်ထီၣ်က့ၤ သူၣ်ဘီၣ်သးစၢ်အခိၣ်အနၢ်သ့ၣ်တဖၣ် လၢကဘၣ်လဲၤလၢညါလီၤ. အဝဲသ့ၣ်ကဘၣ်ပာ်စီဆှံသးလီၤ. လၢသူၣ်ဘီၣ်သးစၢ်အိၣ်အါဂၤကျဲ အဝဲကဘၣ်သ့ၣ်လဲၤလၢညါ, ဒ်အသိးမ့ၢ်ပသရၣ်ဟ့ၣ်သါမ့ၢ်ဂ့ၤ, သးမုၢ်ဘူၣ်ဂ့ၤထူသ့ၣ်တဖၣ်မ့ၢ်ဂ့ၤ, ဒီးပသရၣ်လၢဒိၣ်ထူသ့ၣ်တဖၣ်မ့ၢ်ဂ့ၤ, ဃုာ်ဒီးပခိၣ်ပနၢ်လၢအဒ့တၢ်အူတၢ်သ့ၣ်တဖၣ်မ့ၢ်ဂ့ၤ, ကရူၢ်ခိၣ်ကရူၢ်နၢ်သ့ၣ်တဖၣ်ကိးဂၤဒဲး, ကစၢ်ဧၢ, အဝဲသ့ၣ်ကဘၣ်မၤသကိးတၢ်လီၤ. ထဲတဂၤပမၤတသ့ဘၣ်အဃိဒီး အဝဲသ့ၣ်လၢသးတဖျၢၣ်အဃိပူၤဒီး ကအိၣ်ဒီးတၢ်နၢ်ပၢၢ်လိာ်သး, ကအိၣ်ဒီးတၢ်ဃူတၢ်ဖိး, ဒီးကစိာ်ထီၣ်က့ၤ ကစၢ်ယွၤ အတၢ်အိၣ်မူတၢ်သးခုကစီၣ်အတၢ်ဖံးတၢ်မၤလၢလၢပှဲၤပှဲၤဒၣ်သ့ၣ်, ပၢ်ဧၢ, မ့ၢ်ပတၢ်ဃ့သုနၤလီၤ. ဆိၣ်ဂ့ၤက့ၤ သူၣ်ဘီၣ်သးစၢ်ခိၣ်နၢ်ကိးဂၤဒဲး လၢအလီၢ်ကျဲသနၢၣ်ဒၣ်ဝဲတက့ၢ်. ဒီးဒ်န့ၣ်အသိးကစၢ် သူၣ်ဘီၣ်သးစၢ်လၢ အဘၣ်ဃးဒီးဟီၣ်ခိၣ် အတၢ်ဘၣ်ထွဲသ့ၣ်တဖၣ် ပဘါထုကဖၣ်လီၤ. ဒီးအဝဲသ့ၣ်ပာ်ဖျါထီၣ်လၢထံကီၢ်တၢ်မုာ်တၢ်ခုၣ်အဂီၢ်, ဒီးတနီၤနီၤဘၣ်ဟ့ၣ်လီၤအသးသမူ လီၤမၢ်ဒီးလီၤကီဒိၣ်မးလီၤ. တနီၤနီၤမၤဝဲလီၤ. အဃိကစၢ်ဧၢ, ခုဘံၣ်ကယာ်ဘၢသူၣ်ဘီၣ်သးစၢ်, ကစၢ်ကတီၢ်ခဲအံၤကစၢ်ဧၢ, ပှၤသူၣ်ဘီၣ်သးစၢ် နၢ်ပၢၢ်တၢ်အါန့ၢ်ပဝဲဒၣ်သူၣ်က့သးပှၢ်, တဘျီဘျီပဝဲဒၣ်သူၣ်က့သးပှၢ်ဒီး ပထံၣ်လီၤပသးလၢပအိၣ်လၢညါ ပလဲၤလၢညါ ပနၢ်ပၢၢ်အါန့ၢ်ဒံး, အဝဲမ့ၢ်တၢ်ကမၣ်လီၤ. အဃိဒီး ပသူၣ်ဘီၣ်သးစၢ်သ့ၣ်တဖၣ် ပဝဲဒၣ်ခိၣ်နၢ်သ့ၣ် ပကဟ့ၣ်သူၣ်ဘီၣ်သးစၢ်အလီၢ်ကျဲ ဒ်အဝဲသ့ၣ်အိၣ်ဒီးတၢ်ကူၣ်ဘၣ်ကူၣ်သ့ တၢ်နုာ်ပၢၢ်နၢ်ပၢၢ်သ့ၣ်တဖၣ်အဃိဒီး အဝဲသ့ၣ်ကဘၣ်စိာ်ကဖီထီၣ်က့ၤ ခူဝ့ၢ် တ တၢ်ဒိၣ်ထီၣ်ထီထီၣ်, ထံကီၢ်အတၢ်ဒိၣ်ထီၣ်ထီၣ်, ဒီးတၢ်အိၣ်ဖှိၣ်အတၢ်ဒိၣ်ထီၣ်ထီၣ်, ယွၤအတၢ်သးခုကစီၣ်အတၢ်ဒိၣ်ထီၣ်ထီၣ်အဃိဒီး, ဆိၣ်ဂ့ၤက့ၤသူၣ်ဘီၣ်သးစၢ်ကိးဂၤဒဲး, ယွၤအသးမုၢ်စီဆှံကပၢၤ, ဒီးကပၢၤဘၣ်အဝဲသ့ၣ်ကိးဂၤဒဲး, ဒီးကအိၣ်ဒီးယွၤအလုၢ်အပှ့ၤ, ယွၤအတၢ်ဆိၣ်ဂ့ၤဆိၣ်ဝါယၤအလၤကပီၤ, ခီဖျိလၢအဝဲသ့ၣ်တၢ်အိၣ်မူဘၣ်ထွဲဒီးယွၤသ့ၣ်မၤစၢၤတက့ၢ်. ဒ်သိးကစၢ်ဧၢ, သ့ၣ်နီၣ်ထီၣ်က့ၤပှၤဘၣ်ကီဘၣ်ဘၣ်ခဲဘၣ်ဘၣ်ဆူးဘၣ်ဆါအါမံၤအမံၤလီၤ. ခံခါဆၢကတီၢ်အံၤတၢ်ကစၢ်ဧၢ, ကီဒိၣ်မးလီၤ. ပဆါဒီးပလဲၤဒိပျးသးလၢဆ့ကၤတၢ်တအိၣ်ဘၣ်, မ့ၢ်တၢ်ကီတၢ်ခဲ, သးလၢကျဲအိၣ်ထဲတဘိလီၤ. ကစၢ်ယွၤဧၢ, လၢနစိကမီၤဒီး ပှၤဘူးဆူးပှၤဆါသ့ၣ်တဖၣ်န့ၣ် အကထံၣ်န့ၢ်ဝဲအကျဲကပိာ်လၢကဘၣ်ကူစါအသး, ဒီးပှၤလၢတဆူးတဆါသ့ၣ်တဖၣ်ကအိၣ်ဆူၣ်ချ့က့ၤဝဲ, ဒီးကအိၣ်မူဘၣ်ဝဲလၢကပလၢၢ်ဘၣ်ကွဲ ယွၤလၢပှဲၤဒီးတၢ်အဲၣ်တၢ်ကွံ, လၢပှဲၤဒီးတၢ်သးကညီၤတဂၤအံၤ အစိကမီၤဒၣ်ဝဲ, ဒီးကဘျုးသးဆူကစၢ်ယွၤအခီၣ်ထံးသ့ၣ်တဖၣ်ဧၢ, မ့ၢ်ပတၢ်ဃ့သ့ၣ်ဘၣ်ညါလီၤ. ပစံးဘျုးနၤ တလါညါအံၤပှၤလၢအိၣ်ဖျဲၣ်ထီၣ်ကိးဂၤဒဲး, ယွၤသးမုၢ်စီဆှံကလီၤဘၣ်အလိၤတက့ၢ်. သူၣ်က့သးပှၢ် မုၢ်သူၣ်ဘီၣ်သးစၢ် ဖိဒံဖိသၣ်ကိးဒဲး ကစၢ်ဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ဒီးဒ်သိး ပှၤလၢအအိၣ်ဒီးတၢ်မိၣ်တၢ်မါသ့ၣ်တဖၣ်, မုၣ်ကမဲဖိဃဲသ့ၣ်တဖၣ်, ကိးဂၤဒဲးကစၢ်ဧၢ, မၤမုာ်ထီၣ်အီၤတက့ၢ်. ပဝဲဒၣ်ပမၤတသ့ဘၣ်, သ့တမံၤထဲလၢကစၢ်ယွၤလီၤ. အဃိဒီး ပဃ့သ့ၣ်ဘၣ်ကညးစၢ် လၢကစၢ်ယွၤကအိၣ်ဒီးတၢ်ဃူတၢ်ဖိး, အတၢ်အဲၣ်တၢ်ကွံ, တၢ်ဘျုးတၢ်ဖှိၣ်ကလီၤဘၣ်လၢပဝဲဒၣ် ပတၢ်အိၣ်ဖှိၣ်ပူၤ, လၢပတၢ်သးခုကစီၣ်တၢ်ဖံးတၢ်မၤ, လၢပတၢ်မၢလီၤ, ဒီးလၢခူဝ့ၢ်ပူၤ, ဒီးလၢပထံတဘ့ၣ်ကီၢ်တဘ့ၣ် ဒီးလၢပထံလီၢ်ကီၢ်ပူၤ ဒီးပဟီၣ်ခိၣ်ဒီတဘ့ၣ်ညါသ့ၣ် မၤစၢၤပှၤတက့ၢ်. ပလိၣ်ဘၣ်တၢ်အါမးလီၤ. သနာ်က့ဒီးတၢ်လၢပဃ့သ့ၣ်တဖၣ်တမ့ၢ်တၢ်လၢတၢ်ပှဲၤ, တၢ်လၢတၢ်ပှဲၤအကစၢ်န့ၣ်လီၤ. မ်ယွၤအသးမုၢ်စီဆှံကလီၤဘၣ်လၢပှဲၤကိးဂၤဒဲးလီၤ. တၢ်လၢပလိၣ်တမံၤဘၣ်တမံၤ မၤလၢအပှဲၤဒ်တၢ်ဘၣ်န့ၣ်အသိးခဲလၢာ်, ပဃ့နၤခီဖျိပခိၣ်သးဘိယ့ၣ်ၡူးခရံာ်လီၤ. ပၢ်မုၢ်စီဆှံကစၢ်ယွၤဧၢ, အၤမ့ၣ်. ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤပာ်ထီၣ်မဲာ်လၢသုလိၤ, ဒီးဟ့ၣ်သုလၢတၢ်ဘျုးတၢ်ဖှိၣ်တက့ၢ်. မ်ယွၤမဲာ်ကျဲၤတၢ်ဒီးသု, ဒီးဟ့ၣ်လၢတၢ်ဃူတၢ်ဖိးတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, အတၢ်လၢတၢ်ပှဲၤ, ဒီးအတၢ်ဂၢၢ်တၢ်ကျၢၤသ့ၣ်တဖၣ်အံၤ ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါ လၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဂၤဒဲး လီၤဆီဒၣ်တၢ်ဖိမုၣ်အလါပှဲၤထူ, ဒီးပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢတလါညါကိးဂၤဒဲးအလိၤ, ဃုာ်ဒီးယွၤအပှၤဂီၢ်မုၢ်လၢအိၣ်လၢကစၢ်ခီၣ်ထံးမဲာ်ညါ, လၢဘူၣ်ထီၣ်ဘါထီၣ်သကိးကစၢ်ယွၤ, ဒီးပှၤလၢအဟ့ၣ်ထီၣ်တၢ်လၢ်လၢတဂၤ အလီၢ်ကျဲသနၢၣ်ဒၣ်ဝဲစုာ်စုာ်, အဒိၣ်ကတၢၢ်ခရံာ်တၢ်လၢတၢ်ပှဲၤကလီၤကဒုဘၣ်လၢယွၤပှၤဂီၢ်မုၢ်ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံ, ကလ့ၢ်ဒံးမဲာ်မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ